တၢ်ဘျုးဒိၣ်နီၢ်မးန့ၣ်လီၤ. တၢ်ခုၣ်ဒီးစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးလီၤ. ပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ ဒီးတကးဒံးဘၣ် ပဂဲၤဆၢထၢၣ်ဒီးပလၢပှဲၤမးဒီးဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးတကးဒံးဘၣ် လၢဆၢကတီၢ်နၣ်ရံၣ်ခဲအံၤဒၣ်လဲာ်န့ၣ် ပအိၣ်ဘၣ်လၢအဂၢၤပူၤ လၢတၢ်သဘျ့ ဒီးပကရ့လိာ်မုာ်လိာ်ဘၣ်ပသးဒီးအီၤအဃိ, ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးလီၤ. အဆိလီၤ, ပဝဲကစၢ်ဖိမုၣ်ဖိခွါသ့ၣ်တဖၣ် ပကဆၢဂ့ၤဆၢဝါလိာ်သကိးပသး, ဒီးပကစၢ်ခရံာ်သးဘိလၢအဆိ လၢနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်နီၢ်မးလီၤ. ဒီးပဝဲကဒဲကဒဲစ့ၢ်ကီး ပသးအိၣ်ဆၢဂ့ၤဆၢဝါလိာ်သကိးပသးစ့ၢ်ကီးန့ၣ်လီၤ. ပဝဲတနီၤ လၢကစၢ်သးဘိယွၤအတၢ်လုၢ်ဟံၣ်ပူၤ, ဒီးဒ်န့ၣ်အသိးလၢပထံလီၢ်ကီၢ်ပူၤ, ဒီးပထံဆၢကီၢ်ဆၢအဂီၢ်န့ၣ် မ့ၢ်ဝဲဒၣ်ဂီၤလၢအဂ့ၤလီၤ. တၢ်ဘျုးဒိၣ်နီၢ်မးလီၤ. ဒီးဒ်န့ၣ်အသိး ပမိၢ်ပၢ် ပခိၣ်ပနၢ် ပမုၢ်ဂၢ်ဖါတံၢ် ပဖံဖု ပသရၣ်သမါ ပတံၤဖိသကိးဖိတနီၤအဂီၢ်ဒ်န့ၣ် ကမ့ၢ်ဝဲဒၣ်နံၤလၢအဂ့ၤလံ, ဒီးတနီၤန့ၣ်ကမ့ၢ်ဝဲဒၣ်ဟါလၢအဂ့ၤ, ဒီးတနီၤန့ၣ်ကမ့ၢ်ဝဲဒၣ်နၤလၢအဂ့ၤန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. ပှၤအသးလၢသန့ၤအသးလၢနၤန့ၣ် နကပၢၤအီၤလၢတၢ်ဃူတၢ်ဖိးအလၢအပှဲၤန့ၣ်လီၤ. အဂ့ၢ်ဒ်အံၤ, သန့ၤအသးလၢနၤလီၤ. သန့ၤသုသးလၢယွၤ လိၤစိၤလီၤထီတက့ၢ်. အဂ့ၢ်ဒ်အံၤ, လၢကစၢ်အပူၤန့ၣ် လၢၢ်အထူအယိာ်အိၣ်ဝဲတဖျၢၣ်လီၤ. ပဃ့ဘါထုကဖၣ်. ကစၢ်သးဘိယွၤဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ပမ့ၢ်ကွၢ်လီၤဒီတနၤကျၢၤလီၤ. ပလဲၤခီဖျိအီၤပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ဒီးတကးဒံးဘၣ် ပဂဲၤဆၢထၢၣ်အီၤန့ၣ် လၢကစၢ်သးဘိယွၤအဂံၢ်ဘါ, ဒီးပဂဲၤဆၢထၢၣ်ဒီးပလၢပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိ ပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးတကးဒံးဘၣ် ခီဖျိလၢကစၢ်သးဘိ အတၢ်သူၣ်အိၣ်သးအိၣ် တၢ်ဆိၣ်ဂ့ၤဆိၣ်ဝါအဃိန့ၣ်, ပဝဲကစၢ်ဖိမုၣ်ဖိခွါသ့ၣ်တဖၣ် ပအိၣ်ဝဲဒၣ်လၢတၢ်လီၢ်အါပူၤအါတီၤ, ပအိၣ်ပဆိးပလီၢ်ပကျဲတဒ်သိးသိးဘၣ်, ဒီးပနၣ်ရံၣ်နၢ်ဖီစ့ၢ်ကီးတဒ်သိးသိးလီၤအသးဒၣ်လဲာ်အိၣ်ဝဲအဖီခိၣ်န့ၣ်, လၢသးတဖျၢၣ်ဃီန့ၣ် ပပာ်ဖှိၣ်ဘၣ်ပသး လၢကစၢ်သးဘိယွၤအခီၣ်ထံးမဲာ်ညါ လၢတၢ်သဘျ့, ဒီးပကရ့လိာ်မုာ်လိာ်ဘၣ်ပသးဒီးနၤ, ပကဘူၣ်ထီၣ်ဘါထီၣ်ဘၣ်နၤအဃိပၢ်ဧၢ, တၢ်ဘျုးဒိၣ်နီၢ်မးလီၤ. ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါ လၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးဒံးနီၢ်ဂၤဒဲး, ပတအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ကစၢ်သးဘိထံၣ်တုၤကွၢ်ဖျါ ကစၢ်ဖိမုၣ်ဖိခွါကိးဒံးနီၢ်ဂၤဒဲးလီၤ. မ့ၢ်မးကစၢ်ဖိမုၣ်ဖိခွါသ့ၣ်တဖၣ်လၢ မုၢ်လၢ်တၢ်လၢနၤ, ဆၢရ့ဒီးနၤ, သးအိၣ် နၢ်ဟူဘၣ်ကစၢ်အကလုၢ်ကထါ တၢ်မ့ၢ်တၢ်တီကတိၤတၢ်ဒီးနၤ, မ့ၢ်မးကစၢ်ဖိမုၣ်ဖိခွါသ့ၣ်တဖၣ်လၢ ဂံၢ်ဆူၣ်ဘါဆူၣ်လၢနပူၤ, သူၣ်ခုသးခုလၢနပူၤသ့ၣ်တဖၣ်န့ၣ်လီၤ. အဃိပၢ်ဧၢ, ဆိၣ်ဂ့ၤဘၣ်အဝဲသ့ၣ်တၢ်အိၣ်မူထူထူတီတီ, ဟ့ၣ်ဘၣ်အဝဲသ့ၣ်ကိးဒံးနီၢ်ဂၤဒဲးလၢနီၢ်ခိဂံၢ်ဘါနီၢ်သးအဂံၢ်ဘါလၢလၢပှဲၤပှဲၤ, ဒီးတၢ်သူၣ်မံသးမုာ် တၢ်သူၣ်ခုသးခု, တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့သ့ၣ်တဖၣ်အံၤန့ၣ် ကဒိးန့ၢ်ဘၣ်ဝဲလၢဟဲလၢကစၢ်သးဘိယွၤအအိၣ်အီၤ, ဆိၣ်ဂ့ၤသးညီမၤစၢၤဘၣ်, ဒီးဆိၣ်ဂ့ၤဘၣ်စ့ၢ်ကီးဟံၣ်ဖိဃီဖိဒူၣ်ဖိထၢဖိ လၢအဘၣ်ထွဲဒီးအဝဲသ့ၣ်ကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးပၢ်ဧၢ, ဒ်န့ၣ်အသိးလီၤ, ဆိၣ်ဂ့ၤဘၣ်စ့ၢ်ကီးဒ် ပဝဲကစၢ်ဖိမုၣ်ဖိခွါ လၢသူၣ်ကံၢ်ပသးလဲပူၤ, ကစၢ်သးမုၢ်စီဆှံကစၢ် မၤတၢ်အိၣ် ကန့ၢ်ဝဲမျးကယၤပှဲၤပှဲၤဖီခိၣ်အီၤ ဆိၣ်ဂ့ၤဘၣ်, သးခီၣ်ဆံးသ့ၣ်တဖၣ် ကကဆှီဝဲဖီခိၣ်အီၤ ဆိၣ်ဂ့ၤသးညီမၤစၢၤဘၣ်, ဒီးကစၢ်အကလုၢ်ကထါလၢပကနၢ်ဟူအီၤစ့ၢ်ကီး ပကတိၢ်န့ၢ်အီၤဂ့ၤကတၢၢ်, ပကမူထွဲအီၤဂ့ၤကတၢၢ်ဖီခိၣ်အီၤပၢ်ဧၢ, ဝံသးစူၤလီၤ ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးမုၢ်တဂီၤအံၤ ကစၢ်အဖိမုၣ် လၢကဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါပူၤစ့ၢ်ကီးပၢအီၤ, ဒုးစံးဒုးကတိၤအီၤ, ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤထူထူတီတီ, ဒီးလၢတၢ်သးခုကစီၣ်တၢ်ဖံးတၢ်မၤအပူၤ သးအိၣ် မၤဝဲဒီးမၤတ့ၢ်လံဝဲ, ဒီးလၢတၢ်ဖံးလိမၤလိအပူၤစ့ၢ်ကီး ကမၤလိဘၣ်ဒံးတၢ်ဂ့ၤဂ့ၤဘၣ်ဘၣ်, တုၤလၢဖျိထီၣ်တစုဂ့ၤဘၣ်ဖီခိၣ်အီၤ ဆိၣ်ဂ့ၤအီၤ, ဆိၣ်ဂ့ၤဘၣ်တၢ်ထုကဖၣ်သူၣ်ကံၢ်ကညးလီၤ. ကမ့ၢ်ဒၣ်ဝဲတၢ်ဟဲလၢပအအိၣ်, ဒီးကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤအသးအဂီၢ်, ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီး ပ line connection သ့ၣ်တဖၣ်န့ၣ်လီၤ. ပသ့ၣ်ညါဘၣ်န့ၣ်လီၤ. ပ line connection သ့ၣ်တဖၣ်အံၤန့ၣ် အတဘၣ်ဂီၤန့ၢ်အါဝဲဒၣ်အဃိပၢ်ဧၢ, ဝံသးစူၤလီၤ. ပ line သ့ၣ်တဖၣ်အံၤ ကဂ့ၤဝဲဂ့ၤဂ့ၤဘၣ်ဘၣ်, ဘၣ်လီၢ်ဘၣ်စးအဖီခိၣ်အီၤဆိၣ်ဂ့ၤဘၣ်, ဒီးပဘၣ်ဆိးကါစ့ၢ်ကီးလီမ့ၣ်အူ စဲးဖီကဟၣ်သ့ၣ်တဖၣ်စ့ၢ်ကီး ကအိၣ် ကဘၣ်လီၢ်ဘၣ်စးဂ့ၤဂ့ၤဘၣ်ဘၣ်အဖီခိၣ်အီၤဆိၣ်ဂ့ၤဘၣ်, ဆိၣ်ဂ့ၤဘၣ်ပမၤသရၣ်မုၣ်လၢအံးထွဲကွၢ်ထွဲန့ၢ်ပှၤစဲးဖီကဟၣ်အဖီခိၣ်စ့ၢ်ကီး, ဆိၣ်ဂ့ၤအီၤ ပဖိမုၣ်ဖိမၢသ့ၣ်တဖၣ်လၢဒိးန့ၢ်ပှၤတၢ်ဂီၤမူသ့ၣ်တဖၣ်စ့ၢ်ကီး, ဆိၣ်ဂ့ၤဘၣ်အီၤသ့ၣ်တၢ်ဂီၤမူထူးထူးတီၤတီၤကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်ဧၢ, ပလဲၤတၢ်လၢပဂံၢ်ပဘါတသ့ဘၣ်. ပလဲၤတၢ်ထဲသ့လီၤလၢကစၢ်သးဘိယွၤအဂံၢ်ဘါန့ၣ်လီၤ. ပအိၣ်ပဒိၣ်အၢၣ်လီၤက့ၤ ပနီၢ်ခိပနီၢ်သး, ပနၢ်အံၤပဆၢကတီၢ်လၢကစၢ်သးဘိယွၤအစုပူၤ လၢလၢပှဲၤပှဲၤန့ၣ်လီၤ. ဝံသးစူၤလီၤ အိၣ်ဒီးပှၤ ပၢၤပှၤဆှၢပှၤန့ၣ်တက့ၢ်. လၢပခိၣ်သးဘိယ့ၣ်ၡူးခရံာ်မံၤ ပဃ့နၤ, ပစံးဘျုးနၤ, ဒီးပဒိၣ်အၢၣ်လီၤက့ၤ ပနၢ်အံၤပဆၢကတီၢ်လၢနစုပူၤလီၤ. ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒီးပဝဲကိးဒံးနီၢ်ဂၤဒဲးလီၤ. မုၢ်တဂီၤညါအံၤ ပဝဲကိးဒံးနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ်န့ၣ် ထါအသီန့ၣ်မ့ၢ်ဝဲဒၣ် 289, ထါအသီန့ၣ် 289, တၢ်ဒုးအိၣ်လံ, အိၣ်ဝဲဒၣ်သၢဆၢ ဝံသးစူၤ ပကသးဝံၣ်အီၤကိးဆၢဒဲး, ဒီးဒ်န့ၣ်အသိး ပကွဲမုာ်စ့ၢ်ကီး ပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်နီၢ်မးလီၤ. ပစံးဘျုးစံးဖှိၣ်မၤက့ၤ ပခိၣ်ပနၢ် သရၣ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲး, လၢသးအိၣ်စံးထီၣ်ပတြၢၤကစၢ်သးဘိယွၤမ့ၢ်ဂ့ၤ, ပဖိမုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုကိးဒံနီၢ်ဂၤဒဲး ဒိၣ်နီၢ်မးန့ၣ်လီၤ. မုၢ်တဂီၤညါအံၤ ပှၤလၢအခ့အခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ်ပဖိဒိၣ်မုၣ် သရၣ်မုၣ်လါနီၢ်စ့လီၤ. အခဲအံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ်လၢအဝဲစုပူၤလၢလၢပှဲၤပှဲၤန့ၣ်လီၤ. ပှၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. စီၤဒၤဝံးအနီၢ်ကစၢ်ဒၣ်ဝဲ အဝဲဆၢထံၣ်ကစၢ်ယွၤအဘျုးအဖှိၣ်, ပမ့ၢ်ကွၢ်ဖဲလံာ်ထါစံးထီၣ်ပတြၢၤ 143 အဆၢဖိ 8 န့ၣ် ပာ်ဖျါဝဲဒၣ်လၢ ဒုးနၢ်ဟူယၤလၢနဘျုးနဖှိၣ်လၢဂီၤဂီၤတက့ၢ်. အဂ့ၢ်ဒ်အံၤ, ယသန့ၤယသးလၢနၤလီၤ. ကျဲလၢယဂ့ၤပိာ်တဘိန့ၣ် ဒုးသ့ၣ်ညါယၤတက့ၢ်. အဂ့ၢ်ဒ်အံၤ, ယစိာ်ထီၣ်ယသးဆူနအိၣ်လီၤ. ဒ်န့ၣ်အသိး စံးထီၣ်ပတြၢၤ 37 အဆၢဖိ 7 စ့ၢ်ကီး ကစၢ်ယွၤကလုၢ်ကထါဒုးသ့ၣ်နီၣ်ထီၣ်စ့ၢ်ကီးပှၤလၢ ပကဘၣ်အိၣ်ဘှီၣ်ကလာ်လၢကစၢ်ယွၤအပူၤန့ၣ်လီၤ. လၢပနီၢ်ကစၢ်ပဂံၢ်ပဘါ လၢပကလဲၤတၢ်အဂီၢ်န့ၣ် ပဂံၢ်ပဘါတအိၣ်ဘၣ်. ဒ်န့ၣ်အသိး ပတၢ်စိတၢ်ကမီၤစ့ၢ်ကီးတအိၣ်ဘၣ်. ဒ်န့ၣ်အသိး ပတၢ်ကူၣ်ဘၣ်ကူၣ်သ့စ့ၢ်ကီးတအိၣ်ဘၣ်. အဃိဒီး ပကအးလီၤပသးလၢကစၢ်ယွၤအစုပူၤန့ၣ်တက့ၢ်. မ်ဒီးတနၣ်ရံၣ်အံၤ ဆိကတၢၢ်န့ၣ် သးခုဒီးစံးဘျုးကစၢ်ယွၤအဘျုးအဖှိၣ်ဒိၣ်မး လၢယဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢယကစံးကတိၤဘၣ်ကစၢ်ကလုၢ်ကထါတၢ်မ့ၢ်တၢ်တီ, ဒ်န့ၣ်အသိးစံးဘျုးဘၣ်စ့ၢ်ကီးဒ်ပခိၣ်ပနၢ်သ့ၣ်တဖၣ် လၢဟ့ၣ်ခွဲးဟ့ၣ်ယာ်ယၤအဃိန့ၣ်လီၤ. ဒီးမုၢ်ဂီၤဒီးတနၣ်ရံၣ်အံၤ လၢတၢ်ဒုးသ့ၣ်နီၣ်ထီၣ်လိာ်သကိးပသးလၢကစၢ်ကလုၢ်ကထါတၢ်မ့ၢ်တၢ်တီအဂီၢ်န့ၣ် ယဃုထၢထီၣ်ဝဲဒၣ်လံာ်စီဆှံတတီၤ ဖျါဝဲဒၣ်ဖဲလံာ် 2 စီၤပၤအဆၢဒိၣ် 4 အဆၢဖိ 24, လံာ် 2 စီၤပၤအဆၢဒိၣ် 4 အဆၢဖိ 24, ဒီးဂီၤကၢ်ကသ့ၣ်ယီၤ, ဒီးစံးဘၣ်အခ့အပှၤ, နီၢ်ဒီးလဲၤတၢ်တက့ၢ်. ယမ့ၢ်တမၤလိာ်ဘၣ်နၤဒီး မၤစၢ်လီၤနနီၣ်တၢ်တဂ့ၤ. ယမ့ၢ်တမၤလိာ်ဘၣ်နၤဒီး မၤစၢ်လီၤနနီၣ်တၢ်တဂ့ၤ. ပမ့ၢ်ကွၢ်က့ၤလံာ်စီဆှံတဆၢအံၤန့ၣ် မ့ၢ်ဝဲဒၣ် ရှုန့ၣ်မုၣ်အနီၢ်ကစၢ်ဒၣ်ဝဲ အဝဲအတၢ်ကတိၤတၢ်ဆူအခ့အပှၤတဂၤအအိၣ်န့ၣ်လီၤ. ပမ့ၢ်ကွၢ်က့ၤတၢ်ကတိၤလၢအမ့ၢ်ဝဲဒၣ် ယမ့ၢ်တမၤလိာ်ဘၣ်နၤဒီး မၤစၢ်လီၤနနီၣ်တၢ်တဂ့ၤ. ပမ့ၢ်ကွၢ်တၢ်ကတိၤဝဲအံၤန့ၣ် ပသ့ၣ်ညါဘၣ်ဝဲဒၣ်လၢ ရှုန့ၣ်မုၣ်တဂၤအံၤန့ၣ် အဝဲမ့ၢ်ပှၤတဂၤလၢအိၣ်ဒီးတၢ်ပာ်သးလၢကျၢၤမုဆှု အိၣ်ဒီးတၢ်ပာ်သးလၢကျၢၤမုဆှု, ဒ်န့ၣ်အသိး အဝဲန့ၣ်မ့ၢ်ပှၤတဂၤလၢအိၣ်ဒီးတၢ်နာ်လၢတကဒံကဒါလၢကစၢ်ယွၤအပူၤန့ၣ်လီၤ. ဖဲလၢအဖိခွါသံန့ၣ် လၢအဝဲကသူၣ်လီၤဘှံးအသးကလီၤတီၤ, ဒ်န့ၣ်အသိးအသူၣ်ကဟးဂီၤသးကဟးဂီၤ, မ့တမ့ၢ်ဘၣ်တခီဒီး လၢပှၤကညီကမၤမုာ်ထီၣ်က့ၤအီၤအဂီၢ်အလီၢ်န့ၣ် အဝဲမုၢ်လၢ်တၢ်လၢကစၢ်ယွၤအအိၣ်န့ၣ်လီၤ. ပမ့ၢ်ကွၢ်ဖဲ 2 စီၤပၤအဆၢဒိၣ် 4 အဆၢဖိ 22 န့ၣ် အဝဲတဲဝဲအဝၤ, ဟ့ၣ်ယၤလၢဖိသၣ်ခွါတဂၤ ဒီးကသ့ၣ်ယီၤတဒု, ဒ်သိးယကဃ့ၢ်ဆူယွၤအပှၤကညီအအိၣ်. ပမ့ၢ်ကွၢ်ဖဲအံၤန့ၣ် ရှုန့ၣ်မုၣ်တဂၤအံၤန့ၣ် အဝဲ ဦးစားပေး ဝဲဒၣ်ကစၢ်ယွၤအတၢ်တိစၢၤမၤစၢၤအီၤ ဒိၣ်န့ၢ်ဒံးပှၤဟီၣ်ခိၣ်ဖိအတၢ်မၤစၢၤအီၤန့ၣ်လီၤ. အဃိသတးဒီး လၢမုၢ်ဂီၤဒီးကတီၢ်နၣ်ရံၣ်အံၤန့ၣ် ပကဒုးသ့ၣ်နီၣ်ထီၣ်လိာ်သကိးပသးတၢ်ဂ့ၢ်လၢအမ့ၢ်ဝဲဒၣ် မၤစၢ်လီၤနနီၣ်တၢ်တဂ့ၤ, မၤစၢ်လီၤနနီၣ်တၢ်တဂ့ၤ. တနံၤညါအံၤ ပဝဲလၢအမ့ၢ်ကစၢ်ယွၤအဖိ ပှၤခရံာ်ဖိတဖၣ်န့ၣ် တၢ်လၢပကြၢးမၤဆူၣ်ထီၣ် တၢ်လၢပကြၢးမၤဂ့ၤထီၣ် လၢတနံၤဘၣ်တနံၤပတၢ်အိၣ်မူပူၤန့ၣ် အိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်သနာ်က့န့ၣ် အါစုအါဘျီန့ၣ် တၢ်လၢပကြၢးမၤဆူၣ်ထီၣ်အီၤန့ၣ် ပမၤစၢ်လီၤဘၣ်အီၤ, ဒီးဒ်န့ၣ်အသိး တၢ်လၢပကြၢးမၤစၢ်လီၤအီၤန့ၣ် ပမၤဆူၣ်ထီၣ်ဘၣ်အီၤအခါန့ၣ် အိၣ်ဝဲဒၣ်တလီၢ်လီၢ်တလီၢ်လီၢ်န့ၣ်လီၤ. တဘျီန့ၣ် ပသရၣ်တဂၤ အဝဲသိၣ်လိတၢ်, ဒီးဖဲလၢ discussion အဆၢကတီၢ်န့ၣ် တၢ်သံကွၢ်အိၣ်ထီၣ်ဒီးလၢအဝဲအတၢ်စံးဆၢအပူၤန့ၣ် အဝဲတဲဝဲဒၣ် တၢ်တမံၤဂ့ၤတမံၤဂ့ၤလၢကမၤဆံးလီၤစှၤလီၤဝဲဒၣ် ပတၢ်ပာ်ဒိၣ်ကစၢ်ယွၤန့ၣ် မ့ၢ်ဝဲဒၣ် ပှၤအံၤတဃၣ်ဖိအက့ၢ်အဂီၤန့ၣ်လီၤ. တၢ်တမံၤဂ့ၤတမံၤဂ့ၤလၢကမၤဆံးလီၤစှၤလီၤဝဲဒၣ် ပတၢ်ပာ်ဒိၣ်ကစၢ်ယွၤန့ၣ် မ့ၢ်ဝဲဒၣ်ပှၤအံၤတဃၣ်ဖိအက့ၢ်အဂီၤန့ၣ်လီၤ. မ့ၢ်ဝဲတီဝဲဒၣ်န့ၣ်လီၤ. အဒိန့ၣ် ပကဘါယွၤအဆၢကတီၢ်လီၤ. ဘၣ်ဆၣ်သနာ်က့ ဘောလုံးပွဲ မ့တမ့ၢ်ဒီး ဇာတ်လမ်းတွဲ လၢပဘၣ်သးဟဲ, အဃိဒီးပသုးဘၣ်ပတၢ်ဘူၣ်တၢ်ဘါအဆၢကတီၢ်လီၤ. အဝဲအံၤန့ၣ် လီၤဂာ်ဒ်သိးဒီးပအူဖိလၢကမၤဟးဂီၤဝဲဒၣ်ပဟံၣ်ဒီတဖျၢၣ်န့ၣ်လီၤ. တဘျီတခီၣ်န့ၣ် ပတဆိကမိၣ်လၢအဂ့ၤ, ပတဘၣ်အီၤဒံးတၢ်လၢအရ့ဒိၣ်တမံၤဘၣ်နီၤ. ဘၣ်ဆၣ်သနာ်က့နီၤ ပမ့ၢ်တတဲထီၣ်ဖျဲးလၢပထးခိၣ်ဘၣ်ဆၣ် လၢပသးပူၤန့ၣ် ပတဲဘၣ်အီၤအခါန့ၣ်အိၣ်ဝဲဒၣ် တၢ်ဘါလီၤဒီးနီၤ လၢ ဖဲလဲၣ်တကတီၢ်ဂ့ၤတကတီၢ်ဂ့ၤ ပဘါအီၤသ့လီၤန့ၣ် အဝဲအံၤန့ၣ်နီၤ မ့ၢ်ဒၣ်တၢ်ဆံးဆံးဖိတခါလီၤ. ဘၣ်ဆၣ်သနာ်က့နီၤ မ့မ့ၢ်တၢ်ဆံးဆံးဖိတခါဘၣ်ဆၣ်သနာ်က့န့ၣ်နီၤ မ့ၢ်ဝဲဒၣ် တၢ်ဖးဒိၣ်တမံၤလၢကဟးဂီၤဝဲ ကမၤဟးဂီၤဝဲဒၣ်ပတၢ်အိၣ်မူ, ကမၤဟးဂီၤဝဲဒၣ်ပနီၢ်ခိဒီတဂၤညါန့ၣ်လီၤ. ဒ်ပအိၣ်ဖိမၤဟးဂီၤဟံၣ်ဒီတဖျၢၣ်အသိးန့ၣ်လီၤ. အဝဲအံၤမ့ၢ်ဝဲဒၣ် ပမၤစၢ်လီၤဘၣ်ပတၢ်ပာ်ဒိၣ်ယွၤန့ၣ်လီၤ. အဃိဒီး တၢ်လၢပကြၢးမၤစၢ်လီၤအီၤန့ၣ် အိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်သနာ်က့န့ၣ် မုၢ်ဂီၤဒီးတနၣ်ရံၣ်အံၤ ပကဒုးသ့ၣ်နီၣ်ထီၣ်လိာ်သကိးပသး ထဲတၢ်ဂ့ၢ်ဖိခံမံၤန့ၣ်လီၤ. တၢတမံၤန့ၣ် မၤစၢ်လီၤတၢ်ထုကဖၣ် ဒီးတၢ်စံးထီၣ်ပတြၢၤကစၢ်ယွၤတဂ့ၤ. မၤစၢ်လီၤတၢ်ထုကဖၣ် ဒီးတၢ်စံးထီၣ်ပတြၢၤကစၢ်ယွၤတဂ့ၤ. ပမ့ၢ်ကွၢ်ဖဲလံာ် 1 သ့းစၤလနံ အဆၢဒိၣ် 5 အဆၢဖိ 17 ဒီး 18 န့ၣ် ပကထံၣ်ဘၣ်ဝဲဒၣ် ပာ်ဖျါထီၣ်န့ၢ်ပှၤလၢ ဘါထုကဖၣ်တၢ်တထံၣ်ဃီတက့ၢ်. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. အဝဲန့ၣ်မ့ၢ်ဝဲဒၣ်သရၣ်ဖးဒိၣ်စီၤပီလူးအနီၢ်ကစၢ်ဒၣ်ဝဲ အဝဲဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤသ့းစၤလနံဖိသ့ၣ်တဖၣ်န့ၣ်လီၤ. ဖဲလၢပဘၣ်မုာ်အခါမ့ၢ်ဂ့ၤ, ဖဲလၢပဘၣ်ဖှီၣ်အခါမ့ၢ်ဂ့ၤ, အလီၢ်အိၣ်ဝဲဒၣ်လၢပကဘၣ်ဘါထုကဖၣ် စံးထီၣ်ပတြၢၤကစၢ်ယွၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဘၣ်ကစၢ်ယွၤအသးန့ၣ်လီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲမ့ၢ်ပှၤတဂၤလၢအိၣ်မူတ့ၢ် ဒီးကဲထီၣ်တ့ၢ်လံ, ဒိးတဲာ်အဂ့ၤကတၢၢ်လၢပဂီၢ်လံ. ဖဲလၢအဝဲတချုးစးထီၣ်အတၢ်ဖံးတၢ်မၤတမံၤဂ့ၤတမံၤဂ့ၤန့ၣ် အဆိကတၢၢ်န့ၣ် အဝဲဘါထုကဖၣ် ဒီးအဝဲဘါထုကဖၣ်တၢ်အဃိဒီး တၢ်လ့ပစီမ့ၢ်ဘၣ်အီၤဒ်လဲၣ်ဒ်လဲၣ် ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် အဝဲမ့ၢ်ပှၤတဂၤလၢမၤနၢၤတၢ်န့ၣ်လီၤ. ပမ့ၢ်ကွၢ်ဖဲလံာ်မးသဲအဆၢဒိၣ် 4 အပူၤန့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲ ဒိးဘၣ်တၢ်လ့ပစီလၢမုၣ်ကီၤလံၢ် အဃိသတးဒီး ကစၢ်ခရံာ်အနီၢ်ကစၢ်ဒၣ်ဝဲမးန့ၣ် မုၣ်ကီၤလံၢ်လ့ပစီအီၤဒံး. ပမ့ၢ်ကွၢ်က့ၤကစၢ်ခရံာ်န့ၣ် လၢအတၢ်ဟဲလီၤဆူဟီၣ်ခိၣ်အံၤန့ၣ် ဒ်မ့ၢ်ပှၤကူပှၤကညီတဂၤအသိး, ဒ်မ့ၢ်ကစၢ်ယွၤအဖိတဂၤအသိး 100% န့ၣ် အဝဲန့ၣ်မ့ၢ်ဝဲဒၣ် human, ဒ်န့ၣ်အသိး 100% န့ၣ် အဝဲန့ၣ်မ့ၢ်ဝဲဒၣ် God လီၤ. လၢအဝဲဒၣ်အတၢ်မ့ၢ်တၢ်အပူၤန့ၣ် မုၣ်ကီၤလံၢ်လ့ပစီအီၤဘူးဒံးနီၤ. အဃိဒီးပဝဲလၢအမ့ၢ်နၤယၤ လၢအမ့ၢ်ကစၢ်ခရံာ် ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်န့ၣ်နီၤ ပတဲအီၤအလီၢ်တအိၣ်လၢၤဘၣ်နီၤ. မုၣ်ကီၤလံၢ်န့ၣ် အဝဲန့ၣ် မၤတံာ်တာ်ပှၤ, မၤကီမၤခဲပှၤ, မုၣ်ကီၤလံၢ်န့ၣ် မၤဒံဝ့ၤဒံဝီၤပှၤ, မၤဆံးလီၤစှၤလီၤပတၢ်စူၢ်တၢ်နာ် လၢကျဲအကလုာ်ကလုာ်အမျိုးမျိုးန့ၣ်လီၤ. ဘၣ်ဆၣ်သနာ်က့န့ၣ်နီၤ ပသုတကဒံကဒါလၢပတၢ်စူၢ်တၢ်နာ် လၢပတၢ်အိၣ်မူပူၤတက့ၢ်. ပကအိၣ်ဒီးတၢ်ပာ်သးကျၢၤမုဆှုလၢကစၢ်ယွၤအပူၤတက့ၢ်. ပမ့ၢ်ကွၢ်ဖဲလံာ်မၤတၢ်အဆၢဒိၣ် 16 အပူၤန့ၣ် ပကထံၣ်ဘၣ်ဝဲဒၣ် စီၤပီလူးဒီးစီၤစံလၤလၢဃိာ်ပူၤအဂ့ၢ်န့ၣ်လီၤ. ဒ်သိးဒီးတၢ်ထုကဖၣ်ဒီးတၢ်စံးထီၣ်ပတြၢၤယွၤ အစိအကမီၤ ကအိၣ်ဖျါထီၣ်အဂီၢ်န့ၣ်နီၤ ကစၢ်ယွၤသူဝဲဒၣ် စီၤပီလူးဒီးစီၤစံလၤဒီးသကိးခံဂၤအံၤန့ၣ်လီၤ. ပမ့ၢ်ကွၢ်က့ၤပှၤခံဂၤအံၤန့ၣ်နီၤ ပှၤမၤဆါအီၤ ဘၣ်တူၢ်တၢ်, အဝဲသ့ၣ်အတၢ်ကွၢ်ဆၢၣ်မဲာ်န့ၣ် ကီဝဲခဲဝဲဒၣ်ဒိၣ်မးလၢဃိာ်ပူၤန့ၣ်, ဘၣ်ဆၣ်နီၤ အဝဲသ့ၣ်ခံဂၤအံၤ တမၤဆံးလီၤဝဲဒၣ်, တမၤဆံးလီၤစှၤလီၤဝဲဒၣ် အတၢ်ထုကဖၣ်ဒီးတၢ်စံးထီၣ်ပတြၢၤယွၤဘၣ်. အဝဲသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်အတၢ်မ့ၢ်တၢ် ဒ်အမ့ၢ်ကစၢ်ယွၤအဖိသ့ၣ်တဖၣ်အသိး, လၢပှၤတထံၣ်သ့ၣ်ညါဒံးယွၤသ့ၣ်တဖၣ်အမဲာ်ညါ, အဃိဒီး လၢဖးဖီမုၢ်န့ၣ် အဝဲခံဂၤအံၤန့ၣ်နီၤ ဘါထုကဖၣ်ဒီးသးဝံၣ်စံးထီၣ်ပတြၢၤကစၢ်ယွၤ, ဒီးဟီၣ်ခိၣ်ဟူးဂဲၤဝဲဒၣ်သတူၢ်ကလာ် ဒီးခီဖျိလၢကစၢ်ယွၤလီၣ်ဖျါထီၣ်အစုကဝဲၤတမံၤအံၤအဃိန့ၣ်နီၤ, တၢ်ခဲလၢာ်န့ၣ် ဆီတလဲကွံာ်အသးတုၤဒၣ်လဲာ်, ကိၣ်ဒိၣ်ဒီးဟံၣ်ဖိဃီဖိ ခဲလၢာ်န့ၣ်သ့ၣ်ညါက့ၤဝဲဒၣ်လၢကစၢ်ယွၤန့ၣ်နီၤ မ့ၢ်ကစၢ်ယွၤလၢအမ့ၢ်အတီ, ဒီးအဝဲသ့ၣ်စူၢ်က့ၤနာ်က့ၤကစၢ်ယွၤန့ၣ်လီၤ. အဃိသတးဒီးတၢ်ထုကဖၣ်ဒီးတၢ်စံးထီၣ်ပတြၢၤယွၤလၢအဟဲထီၣ်လၢပသူၣ်ကံၢ်သးလဲန့ၣ်နီၤ တဒုးမဲာ်ဆှးပှၤနီတဘျီဘၣ်. သရၣ်ဖးဒိၣ် Billy Graham အဝဲစံးဝဲဒၣ်, ပှၤလၢအစံးထီၣ်ပတြၢၤယွၤအဘျုးအဖှိၣ်န့ၣ်နီၤ တၢ်ကီတၢ်ခဲကအိၣ်ဝဲသနာ်က့နီၤ အဝဲကအိၣ်ဒီးသးတၢ်ဃူတၢ်ဖိးန့ၣ်လီၤ. ပမ့ၢ်ကွၢ်ကဒီးဖဲလံာ်ယိၤဟၣ်အဆၢဒိၣ် 11 အပူၤန့ၣ်နီၤ ပကထံၣ်ဘၣ်ဝဲဒၣ် စီၤလါစရူး အဝဲသံတ့ၢ်လံ 4 သီလံနီၤ. ဘၣ်ဆၣ် လၢတၢ်တသ့တဘၣ်အံၤအပူၤန့ၣ်နီၤ ခီဖျိလၢကစၢ်ယ့ၣ်ၡူးခရံာ်စံးထီၣ်ပတြၢၤကစၢ်ယွၤအဘျုးအဖှိၣ်အဃိသတးဒီး တၢ်လၢပိာ်ထွဲထီၣ်ခံန့ၣ်နီၤ အဝဲန့ၣ် ဒိးန့ၢ်ဘၣ်ဝဲဒၣ်နီၢ်သးအတၢ်ဆိၣ်ဂ့ၤ ခီဖျိလၢစီၤလါစရူး မူထီၣ်က့ၤဝဲဒၣ်န့ၣ်လီၤ. ပမ့ၢ်ကွၢ်ကဒီးဖဲလူၤကၣ်အဆၢဒိၣ် 17 အဆၢဖိ 11 တုၤလၢ 19 န့ၣ်နီၤ ပကထံၣ်ဘၣ်ဝဲဒၣ် ကစၢ်ယ့ၣ်ၡူးမၤဘျါဝဲဒၣ်ပှၤလိၤတဂ့ၤအဂၤ 10 အဂ့ၢ်န့ၣ်လီၤ. ဖဲလၢအဝဲသ့ၣ်ကဆှီထီၣ်က့ၤအဆၢကတီၢ်န့ၣ်နီၤ ပှၤခွံဂၤန့ၣ် သးပ့ၤနီၣ်ကစၢ်ယွၤအဘျုးအဖှိၣ်လၢအဘၣ်အီၤလီၤ. ထဲတဂၤလၢအမ့ၢ်ဝဲဒၣ်ပှၤၡၤမရံဖိနီၤ အဝဲဟဲက့ၤကဒါက့ၤဒီးစံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်ယွၤန့ၣ်လီၤ. ဖဲန့ၣ်နီၤ ကစၢ်ယ့ၣ်ၡူးန့ၣ်တဲဝဲဒၣ်လၢ ပှၤဟဲက့ၤကဒါက့ၤဒီးစံးထီၣ်ပတြၢၤယွၤအဘျုးအဖှိၣ်န့ၣ် ထဲပှၤတခီဘီမုၢ်ဖိတဂၤအံၤလီၤဧါနီၤ. ဒီးဖဲန့ၣ်န့ၣ်နီၤ ယ့ၣ်ၡူးန့ၣ်တဲအီၤလၢ ဂဲၤဆၢထၢၣ်ဒီးက့ၤနီၤ နတၢ်နာ်န့ၣ် အုၣ်က့ၤခီၣ်က့ၤလံနၤလံ. အဝဲဒိးန့ၢ်ဘၣ်စ့ၢ်ကီးနီၤ နီၢ်သးအတၢ်ဆိၣ်ဂ့ၤလၢအမ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤန့ၣ်လီၤ. အဃိဒီးပှၤၡၤမရံဖိတဂၤအံၤနီၤ အတၢ်စံးထီၣ်ပတြၢၤယွၤဖဲအံၤန့ၣ်နီၤ အဝဲဒိးန့ၢ်ဘၣ်ဝဲဒၣ် double blessing နီၤ တၢ်ဆိၣ်ဂ့ၤခံစး. အဝဲကဆှီထီၣ်က့ၤတကးဒံးဘၣ် ဒိးန့ၢ်ဘၣ်စ့ၢ်ကီးဒံး တၢ်အုၣ်က့ၤခီၣ်က့ၤန့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤ နီၢ်သးအတၢ်ဆိၣ်ဂ့ၤန့ၣ်နီၤ ပှၤလၢအဟ့ၣ်ပှၤသ့န့ၣ် မ့ၢ်ဒၣ်ထဲယွၤတဂၤဧိၤန့ၣ်လီၤ. ဒ်န့ၣ်အသိး ပဝဲကိးဒံကိးနီၢ်ဂၤဒဲးစ့ၢ်ကီး ခီဖျိလၢပအိၣ်မူဘၣ်အဃိသတးဒီး အလီၢ်အိၣ်ဝဲဒၣ်လၢပကဘၣ်စံးဘျုးစံးထီၣ်ပတြၢၤကစၢ်ယွၤအဘျုးအဖှိၣ်န့ၣ်လီၤ. ပမ့ၢ်ကွၢ်ဖဲလံာ်ထါစံးထီၣ်ပတြၢၤအံၤ 90 ပူၤန့ၣ် စီၤမိၤၡ့အတၢ်ထုကဖၣ်န့ၣ် ပာ်ဖျါဝဲဒၣ်လၢ ပှၤကညီအိၣ်မူဘၣ်အနံၣ် 70 န့ၣ်လီၤ. ပအိၣ်မူဘၣ်အါန့ၢ်ဒံးအနံၣ် 70 န့ၣ်ဒီး မ့ၢ်ဒၣ်ကစၢ်ယွၤအတၢ်ဟ့ၣ်သါပှၤတၢ်ဆိၣ်ဂ့ၤလိၤလိၤ, ကစၢ်ယွၤဟ့ၣ်သါပှၤသးအနံၣ်အလါလိၤလိၤန့ၣ်လီၤ. လၢတၢ်လီၢ်အါပူၤအါတီၤန့ၣ် ပနၢ်ဟူဘၣ်ဝဲဒၣ်တၢ်သံတၢ်ပှၢ်သ့ၣ်တဖၣ် ခီဖျိလၢ accident သ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးလၢတၢ်ဒုးတၢ်ယၤအဃိမ့ၢ်ဂ့ၤ, ဒ်န့ၣ်အသိးပှၤမံၤဟူသၣ်ဖျါသ့ၣ်တဖၣ်မ့ၢ်ဂ့ၤန့ၣ် အဝဲသ့ၣ်တဖၣ်တဖျါမဲာ်အတီၢ်ပူၤန့ၣ် အဝဲသ့ၣ်တဖၣ် ကဘၣ်ဟးထီၣ်ဘၣ်ဝဲဒၣ်လၢဟီၣ်ခိၣ်တဘ့ၣ်အမဲာ်ဖံးခိၣ်န့ၣ်လီၤ. တဘျီတခီၣ်န့ၣ် ကစၢ်ယွၤအတၢ်တိာ်လၢပဂီၢ်န့ၣ် ပတနၢ်ပၢၢ်ဘၣ်. တချုးလၢပဟဲအိၣ်ဖျဲၣ်ထီၣ်လံၤလံၤန့ၣ် ပမုၢ်နံၤမုၢ်သီသ့ၣ်တဖၣ်န့ၣ် ပကအိၣ်မူဘၣ်ထဲလဲၣ်ထဲလဲၣ်န့ၣ် ကစၢ်ယွၤအတိာ်ဆိပာ်စၢၤလၢပဂီၢ်လံ. အဃိဒီးဖဲလၢပအိၣ်မူအဆၢကတီၢ်န့ၣ် ပကဘၣ်အိၣ်မူလၢကစၢ်ယွၤအလၤကပီၤအဂီၢ်န့ၣ်လီၤ. ကဘၣ်ပာ်လုၢ်ပာ်ပှ့ၤသကိးတၢ်ဆၢကတီၢ်န့ၣ်လီၤ. ဒ်န့ၣ်အသိးစံးထီၣ်ပတြၢၤအံၤ 76 အပူၤန့ၣ် ပာ်ဖျါထီၣ်ဝဲဒၣ်လၢ ပှၤအံၣ်စရ့လးဖိသ့ၣ်တဖၣ် ခီဖျိလၢအဝဲသ့ၣ်တဖၣ်တနာ်ယွၤအတၢ်မၤလီၤလးတဖၣ်အဃိန့ၣ် အဝဲသ့ၣ်တဖၣ်အနံၣ် 40 အတီၢ်ပူၤန့ၣ် မၤလၢာ်ဝဲဒၣ်တၢ်ဆၢကတီၢ်လၢတၢ်ကလီကလီအပူၤန့ၣ်လီၤ. အဃိသတးဒီး ပဝဲကိးဒံကိးနီၢ်ဂၤဒဲးစ့ၢ်ကီး အလီၢ်အိၣ်ဝဲဒၣ်လၢပကဘၣ်ပာ်လုၢ်ပာ်ပှ့ၤတၢ်ဆၢကတီၢ်, ကဘၣ်ပာ်လုၢ်ပာ်ပှ့ၤဝဲဒၣ် တၢ်ဆၢကတီၢ်လၢကစၢ်ယွၤဟ့ၣ်ပှၤ ခီဖျိလၢပအိၣ်မူဘၣ်အဃိန့ၣ်လီၤ. အဃိဒီး ပဝဲကိးဒံကိးနီၢ်ဂၤဒဲး ပတၢ်အိၣ်မူ ပသုတမ့ၢ်ပှၤသ့ၣ်တဖၣ်လၢမၤဆံးလီၤစှၤလီၤဘၣ် ပတၢ်ထုကဖၣ် ဒ်န့ၣ်အသိးပတၢ်စံးထီၣ်ပတြၢၤယွၤတဂ့ၤ. အဝဲန့ၣ်မ့ၢ်ဝဲဒၣ်တၢ်ဒုးသ့ၣ်နီၣ်ထီၣ်လိာ်သကိးပသးအခီၣ်ထံးတဘီန့ၣ်လီၤ. ဒီးခံဘီတဘီန့ၣ် မၤစၢ်လီၤတၢ်မုၢ်လၢ်တၢ်လၢကစၢ်ယွၤအပူၤတဂ့ၤ. မၤစၢ်လီၤနတၢ်မုၢ်လၢ်တၢ်လၢကစၢ်ယွၤအပူၤတဂ့ၤ. ပမ့ၢ်ကွၢ်ဖဲလံာ်ဝံယၡါယၤအဆၢဒိၣ် 40 အဆၢဖိ 31 န့ၣ် ပာ်ဖျါန့ၢ်ပှၤလၢ မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်လီၤ. ကယူၢ်ထီၣ်ဒ်ဆ့ဒ်လံာ်ဧိၤတြၤဧိၤအသိး ကဃ့ၢ်ဝဲဒီးတၢ်တဘှံးဘၣ်အသးဘၣ်, ဒီးကလဲၤတၢ်ဒီးတလီၤဘှံးလီၤတီၤဘၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ဝံယၡါယၤခံဂၤတဂၤအတၢ်ဟ့ၣ်ဂံၢ်ဘါဝဲဒၣ်ပှၤယူဒၤဖိသ့ၣ်တဖၣ် ဖဲလၢအဝဲသ့ၣ်တဖၣ်ဘၣ်အိၣ်လၢတၢ်စူၢ်မဲကဲကုၢ်လၢဘၤဘူၤလိၣ်အဆၢကတီၢ်န့ၣ်လီၤ. ခီဖျိလၢပှၤယူဒၤဖိသ့ၣ်တဖၣ်န့ၣ် တဒိကနၣ်ဝဲဒၣ်ကစၢ်ယွၤအကလုၢ်, တမၤလၢပှဲၤဝဲဒၣ်မူဒါဒ်ကစၢ်ယွၤဟ့ၣ်အီၤဘၣ်. အဝဲသ့ၣ်တဖၣ်န့ၣ် ဘါထီၣ်ဝဲဒၣ်တၢ်ဂီၤတၢ်ဖီၣ်, လုၢ်တၢ်ပာ်တၢ်, အဃိဒီးဝံယၡါယၤန့ၣ်ဟ့ၣ်ဂံၢ်ဘါအဝဲသ့ၣ်တဖၣ်န့ၣ်လီၤ. မ့ၢ်ကွၢ်ဖဲဝံယၡါယၤ 40 အဆၢဖိ 28 န့ၣ် ပာ်ဖျါဝဲဒၣ်လၢ နတသ့ၣ်ညါဘၣ်ဧါ, နတနၢ်ဟူဘၣ်ဧါ, ယွၤမ့ၢ်ကစၢ်အထူအယိာ်, တၢ်တ့လီၤဟီၣ်ခိၣ်အကတၢၢ်တဖၣ်န့ၣ် တလီၤဘှါဘၣ်, ဒီးတၢ်တဘှံးဘၣ်အသးဘၣ်, အသူၣ်ဆးအသးဆးန့ၣ် ပှၤဃုတဘၣ်ဘၣ်. ဖဲအံၤန့ၣ် ပထံၣ်ဘၣ်ဝဲဒၣ်လၢ ပာ်ဖျါဝဲဒၣ် အထိၣ်သတြီၤဝဲဒၣ် ကစၢ်ယွၤအဂံၢ်အဘါ, ဒီးပှၤဟီၣ်ခိၣ်ဖိအဂံၢ်အဘါန့ၣ်လီၤ. ဒီးဖဲလၢအဆၢဖိ 31 န့ၣ် မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်လီၤ. ဖဲအံၤန့ၣ် အဲၣ်ဒိးပာ်ဖျါဝဲဒၣ် တၢ်နာ်ကစၢ်ယွၤန့ၣ်လီၤ. ကစၢ်ယွၤန့ၣ်မၤတၢ်လၢအဆၢကတီၢ်ဘၣ်န့ၣ်လီၤ. ပဝဲသ့ၣ်တဖၣ်ဒုဒီး ပကဘၣ်ခိးအီၤလၢတၢ်မုၢ်လၢ်အပူၤန့ၣ်လီၤ. ပသုတကဒံကဒါလၢပတၢ်မုၢ်လၢ် တၢ်လၢကစၢ်ယွၤအပူၤတဂ့ၤ. ဒ်န့ၣ်အသိး ကယူၢ်ထီၣ်ဒံးဆ့ဒ်လံာ်ဧိၤတြၤဧိၤအသိး, ကယူၢ်ထီၣ်ဒံးဆ့ ဖဲအံၤန့ၣ် အဲၣ်ဒိးပာ်ဖျါဝဲဒၣ်တၢ်သဘျ့လၢအမ့ၢ်ဝဲဒၣ် freedom, အိၣ်မူဘၣ်လၢတၢ်သဘျ့သူၣ်သဘျ့သး လၢကစၢ်ယွၤအတၢ်ပၢတၢ်ဆှၢအပူၤန့ၣ်လီၤ. ဒ်န့ၣ်အသိး ပှၤလၢအမုၢ်လၢ်တၢ်လၢယွၤန့ၣ် ကဃ့ၢ်တၢ် တၢ်တဘှံးဘၣ်, ဒီးကလဲၤတၢ်ဒီးတလီၤဘှံးလီၤတီၤဘၣ်. ဖဲန့ၣ်ပာ်ဖျါဝဲဒၣ်လၢ ပမ့ၢ်မုၢ်လၢ်တၢ်လၢကစၢ်ယွၤအအိၣ်န့ၣ် ပကဒိးန့ၢ်ဘၣ်တၢ်ဂံၢ်တၢ်ဘါလၢအဟဲလၢကစၢ်ယွၤန့ၣ်လီၤ. ဃ့ၢ်တၢ်, ပကဃ့ၢ်ထဲလဲၣ်ထဲလဲၣ်ဘၣ်ဆၣ်န့ၣ် ပတလီၤဘှံးဘၣ်. ဒ်န့ၣ်အသိး ပကလဲၤတၢ်ထဲလဲၣ်ထဲလဲၣ်ဘၣ်ဆၣ်န့ၣ် ပတလီၤဘှံးလီၤတီၤဘၣ်. ပမ့ၢ်ကွၢ်ဖဲလံာ်စံၣ်တဲၤတဲလီၤတၢ်အဆၢဒိၣ် 3 အဆၢဖိ 4 န့ၣ် ပာ်ဖျါန့ၢ်ပှၤလၢ အကတီၢ်လၢတၢ်ဟီၣ်အဂီၢ်, ဒီးအကတီၢ်လၢတၢ်နံၤအဂီၢ်, အကတီၢ်လၢတၢ်သးအုးအဂီၢ်, ဒီးအကတီၢ်လၢတၢ်ဂဲၤကလံၤအဂီၢ်န့ၣ်လီၤ. ဒ်ပမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်အသိး ပကဘၣ်လဲၤခီဖျိဘၣ်ကွၢ်ဆၢၣ်မဲာ်ဝဲဒၣ် တၢ်အကတီၢ်သ့ၣ်တဖၣ် ဒ်န့ၣ်အသိးတၢ်ကီတၢ်ခဲသ့ၣ်တဖၣ်လၢပတၢ်အိၣ်မူအပူၤန့ၣ်လီၤ. ပတၢ်အိၣ်မူအပူၤ ပမ့ၢ်လဲၤခီဖျိဘၣ်ဖှီဖှီညီညီန့ၣ် တဘျီတခီၣ်န့ၣ် ပသးပ့ၤနီၣ်ဘၣ်ဝဲဒၣ် ကစၢ်ယွၤအခါန့ၣ်အိၣ်ဝဲဒၣ်. ဖဲလၢပထံၣ်ဘၣ်တၢ်ကီတၢ်ခဲသ့ၣ်တဖၣ်အဆၢကတီၢ်အခါမး ပသ့ၣ်နီၣ်ကစၢ်ယွၤလၢကစၢ်ယွၤကမၤစၢၤပှၤအဂီၢ်န့ၣ်လီၤ. ဖဲလၢပဘၣ်ကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲန့ၣ် အါစုအါဘျီန့ၣ် လၢတၢ်မၤစၢၤအဂီၢ်န့ၣ် ပမုၢ်လၢ်တၢ်လၢပှၤကညီန့ၣ်လီၤ. ဘၣ်ဆၣ်ပှၤကညီအတၢ်မၤစၢၤပှၤန့ၣ်အိၣ်ဒၣ်လၢအတၢ်အံၤတၢ်ဖိန့ၣ်လီၤ. ဘၣ်ဆၣ်ဖဲလၢပမ့ၢ်သ့ၣ်နီၣ်ထီၣ်ဒီးမုၢ်လၢ်က့ၤတၢ်လၢကစၢ်ယွၤအအိၣ်န့ၣ် တၢ်ခဲလၢာ်န့ၣ်ကဘၣ်လိၣ်ဘၣ်စးက့ၤဝဲဒၣ်န့ၣ်လီၤ. ကစၢ်ယွၤန့ၣ်ဟ့ၣ်ဝဲဒၣ်ပှၤလၢတၢ်မုၢ်လၢ်အဃိန့ၣ် ပတတုၤဘၣ်လၢတၢ်ဟးဂူာ်ဟးဂီၤအကျဲဘၣ်. ပဝဲတနီၤန့ၣ်ဟံၣ်ဃီအတၢ်ကီတၢ်ခဲအိၣ်, ဒ်န့ၣ်အသိးတနီၤန့ၣ်လၢ ကျိၣ်စ့တၢ်ကီတၢ်ခဲ လၢတၢ်ကူၣ်ဘၣ်ကူၣ်သ့အပူၤမ့ၢ်ဂ့ၤ, ဒ်န့ၣ်အသိး လၢတၢ်အိၣ်မူအိၣ်ဂ့ၤ တၢ်ကီတၢ်ခဲအပူၤန့ၣ် အိၣ်ဝဲဒၣ်န့ၣ်လီၤ. အဃိဒီးပကဆိကမိၣ်သကိးလၢပတၢ်အိၣ်မူအပူၤနီၤ, တၢ်ကီတၢ်ခဲ တၢ်ဆၢကတီၢ်လၢအအၢအသီမ့ၢ်ဟဲတုၤအိၣ်ပှၤန့ၣ်နီၤ, ပကလဲၤခီဖျိအီၤဒ်လဲၣ်နီၤ. ပထံၣ်ဘၣ်ပှၤတနီၤနီၤန့ၣ် ဆိကမိၣ်ဝဲဒၣ်လၢ အတၢ်အိၣ်မူအံၤန့ၣ်နီၤ, တၢ်မုၢ်လၢ်တအိၣ်လၢၤဘၣ်. အဃိဒီး တအဲၣ်ဒိးအိၣ်မူလၢၤဘၣ်ဒီးတနီၤန့ၣ် မၤသံလီၤအသးဒၣ်လဲာ်အိၣ်ဝဲဒၣ်န့ၣ်စ့ၢ်ကီးန့ၣ်လီၤ. အဃိဒီး ပမ့ၢ်ကွၢ်ကဒီးဖဲလံာ်မၤတၢ်အဆၢဒိၣ် 3 အပူၤန့ၣ်နီၤ, ပကထံၣ်ဘၣ်ဝဲဒၣ် ပှၤဟီၣ်ဟးဂီၤတဂၤ အတၢ်မုၢ်လၢ်န့ၣ်လီၤ. ဘၣ်တနံၤဖဲလၢစီၤပ့းတရူးဒီးစီၤယိၤဟၣ် အဝဲသ့ၣ်တဖၣ် လဲၤဝဲဒၣ်ဆူတၢ်လုၢ်ဟံၣ် လၢမုၢ်ဃ့ၢ်လီၤ ကဘၣ်လၢမုၢ်ဃ့ၢ်လီၤ 3 နၣ်ရံၣ်အဆၢကတီၢ်န့ၣ်နီၤ, အဝဲသ့ၣ်တဖၣ်ထံၣ်ဝဲဒၣ်ပှၤဟီၣ်ဟးဂီၤတဂၤ ဃ့တၢ်လၢတြဲၤခီၣ်ထံးန့ၣ်လီၤ. ပှၤဟီၣ်ဟးဂီၤတဂၤအံၤန့ၣ်နီၤ, တုၤမ့ၢ်အဝဲထံၣ်ဘၣ်ဝဲဒၣ်စီၤပ့းတရူးဒီးစီၤယိၤဟၣ်န့ၣ်နီၤ, မုၢ်လၢ်ဝဲဒၣ်လၢကဒိးန့ၢ်ဘၣ်ဝဲဒၣ်ကျိၣ်ဖိစ့ဖိသ့ၣ်တဖၣ်လီၤ. အဝဲအတၢ်မုၢ်လၢ်အပတီၢ်န့ၣ် တုၤဒၣ်လၢကျိၣ်စ့န့ၣ်လီၤ. ဘၣ်ဆၣ်သနာ်က့နီၤ, စီၤပ့းတရူးဒီးစီၤယိၤဟၣ်န့ၣ် တဲအီၤလၢ ကျိၣ်ဧိၤစ့ဧိၤဒီးထူဧိၤလၢဧိၤလၢပကဟ့ၣ်နၤန့ၣ်နီၤ တအိၣ်ဘၣ်နီၤ. ဘၣ်မနုၤအဃိလဲၣ်, ခီဖျိလၢစီၤပ့းတရူးဒီးစီၤယိၤဟၣ်အဝဲသ့ၣ်တဖၣ်န့ၣ်နီၤ, ကစၢ်ခရံာ်ကိးထီၣ်အီၤအခါန့ၣ် ဖဲလၢအဝဲသ့ၣ်တဖၣ်မၤညၣ်အဆၢကတီၢ်နီၤ, တၢ်ထူးတၢ်တီၤကျိၣ်စ့ကလဲၤအိၣ်ဒီးအီၤလၢဖဲလဲၣ်နီၤ. ဘၣ်ဆၣ်ဒီးအဝဲသ့ၣ်တဖၣ်န့ၣ် တဲဝဲဒၣ်ပှၤဟီၣ်ဟးဂီၤတဂၤအံၤနီၤ, တၢ်လၢအိၣ်ဒီးပှၤန့ၣ်နီၤ မ့ၢ်ဝဲဒၣ်ထဲကစၢ်ယ့ၣ်ၡူးန့ၣ်လီၤ. လၢကစၢ်ယ့ၣ်ၡူးခရံာ်အမံၤန့ၣ်နီၤ ဂဲၤဆၢထၢၣ်ဒီးဟးတက့ၢ်နီၤ. ဒီးစီၤပ့းတရူးန့ၣ် အဝဲဖီၣ်ထီၣ်ဒီးဝံၢ်ဆၢထၢၣ်ဝဲဒၣ် ပှၤဟီၣ်ဟးဂီၤတဂၤအံၤဒီးအဝဲန့ၣ်နီၤ ဟးထီၣ်ဝဲဒၣ်သ့ဝဲဒၣ်တဘျီဃီန့ၣ်လီၤ. ပမ့ၢ်ကွၢ်က့ၤပှၤဟီၣ်ဟးဂီၤတဂၤလၢ ပှၤဟီၣ်ဟးဂီၤလၢအအိၣ်ဖျဲၣ်ထီၣ်လံၤလံၤတဂၤန့ၣ်နီၤ, လၢအခီၣ်ကဂ့ၤထီၣ်အဂီၢ်န့ၣ်နီၤ တမ့ၢ်ဝဲဒၣ်တၢ်အညီလၢ ပှၤဟီၣ်ခိၣ်ဖိ ပှၤကူၣ်ဘၣ်ကူၣ်သ့သ့ၣ်တဖၣ် ကကူစါယါဘျါအီၤအဂီၢ်ဘၣ်နီၤ. ဘၣ်ဆၣ်သနာ်က့န့ၣ်နီၤ ညီဝဲဒၣ်လၢကစၢ်ယွၤအဂီၢ်န့ၣ်လီၤ. ပမ့ၢ်ကွၢ်က့ၤပှၤဟီၣ်ဟးဂီၤတဂၤအံၤန့ၣ်နီၤ အဝဲအတၢ်မုၢ်လၢ်န့ၣ်နီၤ မုၢ်လၢ်ဒၣ်တၢ်လၢကမၤန့ၢ်ဘၣ်ကျိၣ်စ့လီၤနီၤ. ဘၣ်ဆၣ်သနာ်က့န့ၣ်နီၤ ကစၢ်ယွၤဆိၣ်ဂ့ၤအီၤ အါန့ၢ်ဒံးတၢ်လၢအမုၢ်လၢ်ဝဲဒၣ်န့ၣ်လီၤ. အဃိဒီးနီၤ လိၣ်ဒၣ်ထဲပကမုၢ်လၢ်တၢ်လၢကစၢ်ယွၤအအိၣ်န့ၣ်လီၤ. ပသုတမၤစၢ်လီၤပတၢ်မုၢ်လၢ်လၢကစၢ်ယွၤအပူၤန့ၣ်တဂ့ၤနီၤ. လၢထါအသီ 55 အပူၤန့ၣ်နီၤ ထါဖျၢၣ်သ့ၣ်တဖၣ်န့ၣ်နီၤ ယဖးအီၤ ယသးဝံၣ်အီၤ ယရူးအီၤဒီး ယမၤန့ၢ်ဘၣ်ဝဲဒၣ်တၢ်ဂံၢ်တၢ်ဘါဒိၣ်မးန့ၣ်လီၤ. အဃိသတးဒီး အကတီၢ်အံၤဒီနၣ်ရံၣ်အံၤစ့ၢ်ကီးနီၤ ယအဲၣ်ဒိးရူးထီၣ်စ့ၢ်ကီး ထါအဖျၢၣ်လၢအိၣ်လၢ ထါအသီ 55 အပူၤစ့ၢ်ကီးန့ၣ်လီၤ. ယွၤဧၢ, ပတၢ်မၤစၢၤလၢသီ, ပတၢ်မုၢ်လၢ်ဆူညါ, ပလီၢ်တဒၢတၢ်ဖှီၣ်အခါ, ပဟံၣ်လီၤစိၤလီၤဃၣ်, နလီၢ်ပစိာ်ကဒုဘၣ်မုာ် နပှၤစီဆှံတဖၣ်, နစုဒုးမၤတၢ်လၢပဂီၢ်, ကဟုကယာ်က့ၤပှၤ, ကစၢၢ်ကလိတချုးအိၣ်ဒံး တချုးဟီၣ်ခိၣ်ကဲထီၣ်, လၢထံးလၢသီနမ့ၢ်တ့ၢ်ယွၤ, လီၤစိၤတၢ်ဒ်လီၢ်လီၢ်, အနံၣ်အလါဒ်ထံယွၤလီၤ စိာ်ကွံာ်ပှၤခဲလၢာ်ဒီး, ဒ်တၢ်မံမီၢ်ဖဲမုၢ်ဆ့ၣ်ထီၣ်, ပှၤသးပ့ၤနီၣ်အီၤလီၤ. ယွၤဧၢ, ပတၢ်မၤစၢၤလၢသီ, ပတၢ်မုၢ်လၢ်ဆူညါ, ကဲနဲပတၢ်ပူၤဖျဲးအလီၢ်, ပဟံၣ်လီၤစိၤလီၤဃၣ်. တၢ်ကတိၤလၢခံ ယအဲၣ်ဒိးတဲယဲဒ်အံၤန့ၣ်လီၤ. တဂီၤအံၤ ပဒုးသ့ၣ်နီၣ်ထီၣ်လိာ်သကိးပသးတၢ်ဂ့ၢ်လၢအမ့ၢ်ဝဲဒၣ် မၤစၢ်လီၤနနီၣ်တၢ်တဂ့ၤ. တၢ်နီၤဖးတၢတဘီလၢအမ့ၢ်ဝဲဒၣ် မၤစၢ်လီၤတၢ်ထုကဖၣ်ဒီးတၢ်စံးထီၣ်ပတြၢၤကစၢ်ယွၤတဂ့ၤ. ဒီးတၢ်နီၤဖးခံဘီတဘီလၢအမ့ၢ်ဝဲဒၣ် မၤစၢ်လီၤတၢ်မုၢ်လၢ်တၢ်လၢကစၢ်ယွၤအပူၤတဂ့ၤနီၤ. အဝဲအံၤန့ၣ်နီၤ မ့ၢ်ဝဲဒၣ်တၢ်လၢပကြၢးပာ်သူၣ်ပာ်သး အဆိကတၢၢ်န့ၣ် မ့ၢ်တၢ်လၢ ယကကြၢးပာ်သူၣ်ပာ်သးန့ၣ်လီၤ. ဒ်ပတဲတ့ၢ်လၢထါအသိးလီၤ. အါစုအါဘျီန့ၣ် တၢ်ဂ့ၢ်လၢ ပကြၢးမၤအီၤန့ၣ် ပတမၤအီၤဘၣ်, ပဂံၢ်စၢ်ဘါစၢ်. မ့မ့ၢ်တၢ်လၢအတဂ့ၤလၢပကြၢးမၤအီၤန့ၣ် ပမၤအီၤဘၣ်, ပမၤဘၣ်အီၤခဲအံၤခဲအံၤန့ၣ် ထီဘိတဘိယူၢ်ဃီလီၤ. အဃိဒီးတဂီၤအံၤန့ၣ်နီၤ ရှုန့ၢ်မုာ် အဝဲဟ့ၣ်ဂံၢ်ဟ့ၣ်ဘါပှၤလၢ ပသုတမၤစၢ်လီၤပနီၣ်တၢ်တဂ့ၤနီၤ. ဒ်နမ့ၢ် ဒ်ယမ့ၢ်ကစၢ်ယွၤအဖိတဂၤအသိးနီၤ, ပတၢ်စူၢ်တၢ်နာ်ကစၢ်ယွၤ, ပတၢ်ဒိကနၣ်ကစၢ်ယွၤအကလုၢ်, ပတၢ်ဘါထုကဖၣ် ပတၢ်ဖးယွၤအကလုၢ်, ပတၢ်စံးထီၣ်ပတြၢၤကစၢ်ယွၤ, ဒ်န့ၣ်အသိးပတၢ်မုၢ်လၢ်တၢ်လၢကစၢ်ယွၤအအိၣ် အဂံၢ်ဘါသုတစၢ်တဂ့ၤ. အဝဲအံၤန့ၣ်နီၤ မ့ၢ်တၢ်လၢ ပဒုးသ့ၣ်နီၣ်ထီၣ်လိာ်သကိးပသးလၢမုၢ်ဂီၤဒီးကတီၢ်နၣ်ရံၣ်အံၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပဝဲကိးဒံကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မး. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်မုၣ်ဒိၣ်နီၢ်မး လၢဟ့ၣ်ဂံၢ်ဟ့ၣ်ဘါပှၤ ဒီးဒုးသ့ၣ်နီၣ်ပှၤ လၢကစၢ်သးဘိယွၤအကလုၢ်ကထါအဃိန့ၣ်လီၤ. အခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ် စံးထီၣ်ပတြၢၤကစၢ်သးဘိယွၤ လၢပဝဲကစၢ်ဖိမုၣ်ဖိမၢသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ပညါသ့ၣ်တဖၣ်မ့ၢ်ဂ့ၤ, ပဖိဒိၣ်မုၣ်သ့ၣ်တဖၣ်မ့ၢ်ဂ့ၤ, ကိးဒံနီၢ်ဂၤဒဲး လၢသးအိၣ်စံးထီၣ်ပတြၢၤ ကစၢ်သးဘိယွၤအဃိမ့ၢ်ဂ့ၤ, ဒီးဒ်န့ၣ်အသိး ပဖံဖံလၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးလီၤ. ဒီးမုၢ်တဂီၤညါအံၤ ပှၤလၢကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပပုၢ်ဒ့မုၣ် သရၣ်မုၣ်ဒံဒံန့ၣ်လီၤ. ဒီးပစံးဘျုးဘၣ်က့ၤ ကစၢ်သးဘိယွၤဒိၣ်နီၢ်မးလီၤ. ခီဖျိလၢကစၢ်သးဘိယွၤဘျုးတၢ်ဆိၣ်ဂ့ၤတတီၤအဃိန့ၣ် ပအိၣ်ဘၣ်လၢအဂၢၤပူၤ, ပရ့လိာ်မုာ်လိာ်ဘၣ်ပသးဒီးအီၤ, ပနၢ်ဟူဘၣ်စ့ၢ်ကီးအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် ကတိၤတၢ်ဒီးပှၤ, ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီး ပသရၣ်မုၣ်လၢအဝဲ ဟ့ၣ်ဂံၢ်ဟ့ၣ်ဘါပှၤ ဒုးသ့ၣ်နီၣ်ပှၤ လၢကစၢ်သးဘိယွၤအကလုၢ်ကထါမ့ၢ်ဂ့ၤ, ဒီးဒ်န့ၣ်အသိး ပစံးဘျုးဆိစ့ၢ်ကီး ပပုၢ်ဒ့မုၣ် သရၣ်မုၣ်လၢ ခၢကၢၣ်လၢကဆှၢပှၤ လၢတၢ်ထုကဖၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ပစံးဘျုးဘၣ်က့ၤ ပမၤသရၣ်မုၣ်လၢဖီၣ်န့ၢ်ဝဲစဲးဖီကဟၣ်မ့ၢ်ဂ့ၤ, ပဖိမုၣ်ဖိမၢၤ သရၣ်ဒိၣ်သ့ၣ်တဖၣ်လၢဒိးန့ၢ်ဝဲတၢ်ဂီၤမူမ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးအဒိၣ်ကတၢၢ်လီၤ. ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး လၢအအဲၣ်ပဝဲ ဖိမုၣ်ဖိမၢၤသ့ၣ်တဖၣ် ဟ့ၣ်ခွဲးဟ့ၣ်ယာ်ပှၤ လၢဆၢကတီၢ်နၣ်ရံၣ်ဒ်သိးအံၤ ပကမၤသကိးဘၣ်တၢ်အဃိန့ၣ်လီၤ. ဒိၣ်န့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးလီၤ. ပဝဲတနီၤလၢကစၢ်သးဘိယွၤအတၢ်လုၢ်ဟံၣ်ပူၤ, ဒီးပဝဲတနီၤလၢဆဲးကျိးန့ၢ်တီၢ်ပူၤလီၤ. ကစၢ်သးဘိယွၤ ကမၤလၢပှဲၤန့ၢ်သုတၢ်မုၢ်လၢ်သုတၢ်တိာ်, ဒီးကစၢ်သးဘိယွၤအဘျုးတၢ်ဆိၣ်ဂ့ၤထူထူတီတီအါန့ၢ်ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ ကမၤန့ၢ်အီၣ်ကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. အခဲအံၤန့ၣ် ပကရူၢ်သကိး ပဂီၢ်ထၢၣ်သၢပမီထိၣ်န့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် တပာ်ကွံာ်ယၤလၢဟီၣ်ခိၣ်လီၤ. နတီလီၤယၤလၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်မၤယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် ပကဃ့ဘါထုကဖၣ်သကိးလၢတၢ်သးတဖျၢၣ်ဃီအပူၤ, လၢပှၤဒီးတၢ်အဲၣ်ပၢ်ယွၤအအိၣ်လၢမူခိၣ်, ပသးအံၤပှဲၤမၤက့ၤဒီးတၢ်စံးဘျုးက့ၤကစၢ်သးဘိအဘျုးဖှိၣ်ဒိၣ်မးန့ၣ်လီၤ. အဘူးကတၢၢ်ပကွၢ်က့ၤဒီးတနၤညါအတီၢ်ပူၤ ကစၢ်သးဘိပူၤမံပှၤ ပမံဘၣ်မူ မူးပူၤဖျဲးဒီးတၢ်ကီတၢ်ခဲ တၢ်ကူၣ်အၢကသီ တၢ်တရၢနါကျိၤကျိၤမံၤတကးဒံးဘၣ် ကစၢ်ဟ့ၣ်ပှၤစ့ၢ်ကီး မုၢ်နံၤဃံလၤအသီတနံၤလၢပကဘၣ်အိၣ်မူလဲၤခီဖျိအီၤ, ဒီးကစၢ်ဟ့ၣ်ပှၤတၢ်မူအတၢ်သးသ့ၣ်တဖၣ်အဃိ ပစံးဘျုးဘၣ်ကစၢ်အဘျုးဖှိၣ်ဒိၣ်မးန့ၣ်လီၤ. မ်ကစၢ်ကမံကဘၣ်တၢ်စံးထီၣ်ပတြၢၤမၤလၤကပီၤစိၤဃၣ်တက့ၢ်. ပၢ်ယွၤအအိၣ်လၢမူခိၣ်ဧၢ, မုၢ်တဂီၤညါအံၤ ယကဘၣ်ဃ့ထီၣ်ဆူကစၢ်သးဘိအအိၣ် လၢပဝဲသ့ၣ်တဖၣ်ကိးဂၤဒဲးအဂီၢ်မ့ၢ်ဂ့ၤ, တၢ်လၢအလိၣ်သ့ၣ်တဖၣ်အဂီၢ်မ့ၢ်ဂ့ၤန့ၣ်လီၤ. ယတမ့ၢ်ဖိလၢအလၢပှဲၤ ဒီးတကြၢးဒီးကစၢ်သးဘိတၢ်ဆိၣ်ဂ့ၤတၢ်အဲၣ်သ့ၣ်တဖၣ်ဘၣ်. ဘၣ်ဆၣ်ကစၢ်သးဘိအဲၣ်ယၤ ဒီးကစၢ်ဆိၣ်ဂ့ၤယၤ ဒီးပာ်မူယၤ တုၤလၢဆၢကတီၢ်နၤအံၤအဃိ စံးဘျုးကစၢ်အဘျုးဖှိၣ်စ့ၢ်ကီးန့ၣ်လီၤ. ဒီးဆၢကတီၢ်နၤခဲအံၤ ပတၢ်သရူးတၢ်ကမၣ်လၢအိၣ်လၢ ပူၤသ့ၣ်တဖၣ်မ့ၢ်ဂ့ၤ, ပဝဲသ့ၣ်တဖၣ်အပူၤသ့ၣ်တဖၣ်မ့ၢ်ဂ့ၤ, ကစၢ်သးဘိကပျၢ်ကွံာ်န့ၢ်ပှၤ တၢ်ကမၣ်လၢပကမၤအီၤသ့ၣ်တဖၣ် ပထံၣ်သ့ၣ်ညါမ့ၢ်ဂ့ၤ, ပတထံၣ်သ့ၣ်ညါမ့ၢ်ဂ့ၤ, ကစၢ်သးဘိပှၤကပာ်ကွံာ်ဒံးပှၤ, ဒီးကတူၢ်လိာ်ဒိကနၣ်ဘၣ်န့ၢ်ပတၢ်ထုကဖၣ် အသီၣ်ထီၣ်လၢဆၢကတီၢ်နၢ်ခဲအံၤစ့ၢ်ကီးန့ၣ်တက့ၢ်. ဒီးတၢ်လၢပဃ့ထီၣ်အီၤသ့ၣ်တဖၣ်စ့ၢ်ကီး သုတမ့ၢ်တၢ်ဒ်တၢ်ဘၣ်ပသးဒီးပဃ့အီၤသ့ၣ်တဖၣ်တဂ့ၤ, မ့မ့ၢ်တခီကမ့ၢ်ဒၣ်ဝဲဒ်တၢ်ဘၣ်ကစၢ်အသးကသ့အီၤဆှုာ်ဒီးမၤစၢၤစ့ၢ်ကီးပှၤန့ၣ်တက့ၢ်. ပၢ်ယွၤအိၣ်လၢမူခိၣ်, ဆိကတၢၢ်န့ၣ် ပသးအိၣ်ဃ့သွံၣ်အဆူကစၢ်သးဘိအအိၣ် လၢကစၢ်အဲၣ်ပှၤ, ဆိၣ်ဂ့ၤပှၤ, ဆှၢခီဖျိပှၤလၢမုၢ်နံၤမုၢ်သီသ့ၣ်တဖၣ် တနံၤဘၣ်တနံၤတသီဘၣ်သီအပူၤ ပလဲၤခီဖျိအီၤ ပှဲၤဒီးယွၤတၢ်ဆိၣ်ဂ့ၤတၢ်ဘျုးတၢ်ဖှိၣ်အသိးန့ၣ်, မုၢ်နံၤခါဆူမဲာ်ညါလၢပကဟဲသ့ၣ်တဖၣ်စ့ၢ်ကီး ပတထံၣ်စိကွၢ်ဖျါ ပတသ့ၣ်ညါနီတဂၤဘၣ်. ပဃ့ဆိတၢ်ဆူကစၢ်သးဘိအအိၣ် လၢကစၢ်သးဘိကဟံးပစု ဒီးကစၢ်ကလဲၤဃုာ်တၢ်ဒီးပှၤ, ဒီးပကလဲၤဃုာ်တၢ်စ့ၢ်ကီးကစၢ် လၢမုၢ်နံၤမုၢ်သီခါဆူမဲာ်ညါအပူၤ ကသ့ကန့ၢ်အီၤဆှုာ်ဒီးမၤစၢၤစ့ၢ်ကီးပှၤန့ၣ်တက့ၢ်. ဒီးပၢ်ယွၤအိၣ်လၢမူခိၣ်, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်မုၢ်တဂီၤညါအံၤ ကစၢ်ကလုၢ်ကထါလၢပနၢ်ဟူအီၤသ့ၣ်တဖၣ်အံၤ, အခီဖျိလၢပသရၣ်မုၣ်စ့ၢ်ကီး ကစၢ်သးဘိကဆိၣ်ဂ့ၤဘၣ်ကစၢ်ကလုၢ်ကထါလၢမုၢ်တဂီၤညါအံၤ ပနၢ်ဟူအီၤသ့ၣ်တဖၣ် ကဲထီၣ်စ့ၢ်ကီးနီၢ်သးတၢ်ဂံၢ်တၢ်ဘါ လၢပကဘၣ်အိၣ်မူလဲၤခီဖျိလၢပမုၢ်နံၤမုၢ်သီခါဆူမဲာ်ညါအဃိ, ပစံးဘျုးဘၣ်စ့ၢ်ကီးပသရၣ်မုၣ်ဒိၣ်မး လၢဟ့ၣ်ခီနီၤပှၤ ကစၢ်ကလုၢ်ကထါမုၢ်တဂီၤညါအံၤအဃိ, ပစံးဘျုးအီၤဒိၣ်မးန့ၣ်လီၤ. အဝဲစ့ၢ်ကီးမ့ၢ်ဖိမုၣ်သးစၢ်တဂၤဒီးမ့ၢ်ပှၤတဂၤလၢမၤလိကစၢ်ကလုၢ်ကထါစီဆှံစ့ၢ်ကီးန့ၣ်လီၤ. ကစၢ်သးဘိကဆိၣ်ဂ့ၤဘၣ်အီၤလၢတၢ်အိၣ်မူပူၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ဒီးလၢတၢ်မၤလိကစၢ်ကလုၢ်ကထါအပူၤ, ကစၢ်ကဟ့ၣ်အီၤတၢ်ကူၣ်ဘၣ်ပသ့တၢ်သ့ၣ်ညါကဲခီဖျိလၢကစၢ်သးဘိအအိၣ်, ဒီးအဝဲစ့ၢ်ကီးအိၣ်ဒီးတၢ်တိာ်တၢ်မုၢ်လၢ်သ့ၣ်တဖၣ်ကိးအါမးန့ၣ်လီၤ. ကစၢ်ကဆိၣ်ဂ့ၤဒီးမၤလၢမၤပှဲၤဘၣ်န့ၢ်အီၤ, ဒီးပှၤလၢအဘၣ်ထွဲဒီးအီၤဒီပုၢ်ဝဲၢ်သ့ၣ်တဖၣ်မ့ၢ်ဂ့ၤ, မိၢ်ပၢ် ဟံၣ်ဃီယဲၢ်ဘး ပှၤလၢအဘၣ်ထွဲဒီးအီၤခဲလၢာ်ခဲဆ့, တၢ်ဆိၣ်ဂ့ၤတမံၤဃီ ကလီၤစ့ၢ်ကီးလၢအဝဲသ့ၣ်တဖၣ်အလိၤ မ့ၢ်ပတၢ်ဆၢဂ့ၤ သဝးထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် သရၣ်မုၣ်လၢပလီၢ်ဆ့ၣ်နီၤမ့ၢ်ဂ့ၤ, ပဖံလၢဒ့န့ၢ်ပှၤတၢ်မ့ၢ်ဂ့ၤ, ပဖိမုၣ်လၢဒ့န့ၢ်ပှၤတၢ်မ့ၢ်ဂ့ၤ, ဒီးပှၤလၢဖီၣ်န့ၢ်ပှၤစဲးဖီကဟၣ်သ့ၣ်တဖၣ်, ပှၤလၢအမၤသကိးတၢ်လၢမုၢ်တဂီၤညါအံၤ တၢ်ဘူၣ်တၢ်ဘါပူၤစ့ၢ်ကီး, ပဆၢဂ့ၤဆၢဝါဘၣ်အဝဲသ့ၣ်တဖၣ်, ကစၢ်ကဟ့ၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤ, မ့ၢ်ပှၤသ့ၣ်တဖၣ်လၢဟ့ၣ်လီၤအသးလၢကစၢ်အဘီအမုၢ်တၢ်သးခုကစီၣ်ကစၢ်အတၢ်အိၣ်ဖှိၣ်အပူၤ, မ့ၢ်ပှၤသ့ၣ်တဖၣ်လၢ ဟ့ၣ်လီၤအသးနီၢ်နီၢ် မၤဝဲဒၣ်နီၢ်နီၢ်န့ၣ်လီၤ. ဒ်ကစၢ်သူတ့ၢ်အီၤဒီးမၤလၤကပီၤအသိးန့ၣ် အဝဲသ့ၣ်တဖၣ်စ့ၢ်ကီးအတၢ်အိၣ်မူပူၤ ကမၤလၤကပီၤအါထီၣ်ဘၣ်လၢ ကစၢ်လၢအတၢ်မူသ့ၣ်တဖၣ်ကိးဂၤဒဲးကသ့အဂီၢ်, မ့ၢ်ပတၢ်ဆၢဂ့ၤထုကဖၣ်စ့ၢ်ကီးလၢအဝဲသ့ၣ်တဖၣ်အဂီၢ်န့ၣ်လီၤ. တၢ်လၢအလိၣ်ဒီးအီၤတၢ်အိၣ်မူပူၤသ့ၣ်တဖၣ်စ့ၢ်ကီး အိၣ်ဝဲဒၣ်အါမးန့ၣ်လီၤ. ပတထံၣ်သ့ၣ်ညါဘၣ် ကစၢ်ကဆိၣ်ဂ့ၤဒီးမၤလၢမၤပှဲၤဘၣ်န့ၢ်အဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးပၢ်ယွၤလၢမူခိၣ် ဆိကတၢၢ်န့ၣ် ကစၢ်ကဆိၣ်ဂ့ၤစ့ၢ်ကီးပမိၢ်ခရံာ်တၢ်အိၣ်ဖှိၣ်တဖုစ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢ နဆှၢတ့ၢ်န လဲၤဃုာ်တၢ်ဒီးပမိၢ်ခရံာ်တၢ်အိၣ်ဖှိၣ်တဖုအံၤ လဲၤတ့ၢ်တၢ်လၢအနံၣ်အလါအသီၣ်ပူၤ လဲၤခီဖျိဘၣ်အဂ့ၤဘၣ်အသိးန့ၣ် လၢဆၢကတီၢ်လၢကဟဲဒံးလၢကဟဲသ့ၣ်တဖၣ်စ့ၢ်ကီး တနံၤအံၤအတၢ်လဲၤပူၤစ့ၢ်ကီး ပဒိးအးလီၤလၢကစၢ်အစုပူၤန့ၣ်လီၤ. ကစၢ်ကဆှၢ ဒီးကလဲၤဃုာ်တၢ်ဒီးပမိၢ်ခရံာ်တၢ်အိၣ်ဖှိၣ်တဖုအံၤတၢ်လဲၤခါဆူညါပူၤ ကစၢ်ကဟ့ၣ် ပဝဲသ့ၣ်တဖၣ်လၢမၤသကိးတၢ်လၢမိၢ်ခရံာ်တၢ်အိၣ်ဖှိၣ်ပူၤသ့ၣ်တဖၣ်စ့ၢ်ကီးကိးဂၤဒဲး, ပကအိၣ်ဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ ဒီးပကမၤသကိးတၢ်လၢတၢ်သးတဖျၢၣ်ဃီပူၤ လၢတၢ်အဲၣ်တၢ်ကွံတၢ်နၢ်ပၢၢ်လိာ်သး ကသ့ကန့ၢ်အီၤဆိၣ်ဂ့ၤဒီးမၤစၢၤစ့ၢ်ကီးပှၤန့ၣ်တက့ၢ်. အဒိၣ်အါ ကစၢ်ကဟ့ၣ်ဘၣ်စ့ၢ်ကီး ပပၢ်တၢ်အိၣ်ဖှိၣ်သရၣ် လၢတၢ်ကွၢ်တၢ်အိၣ်ဖှိၣ်တဖုအပူၤစ့ၢ်ကီး ကစၢ်ကဟ့ၣ်အီၤတၢ်ကူၣ်ဘၣ်သ့တၢ်သ့ၣ်ညါ ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤကသ့အီၤဆိၣ်ဂ့ၤဒီးမၤစၢၤစ့ၢ်ကီးန့ၣ်တက့ၢ်. အဝဲစ့ၢ်ကီးတၢ်အိၣ်မူပူၤ တၢ်ဘၣ်ကွၢ်ဆၢၣ်မဲာ်တၢ်လဲၤခီဖျိသ့ၣ်တဖၣ်လၢ ကစၢ်အတၢ်သးခုကစီၣ်တၢ်ဖံးတၢ်မၤအပူၤဒုး ကဘၣ်ကွၢ်ဆၢၣ်မဲာ်တၢ်ကွၢ်ဆၢၣ်မဲာ်သ့ၣ်တဖၣ်ဒုးကအိၣ်န့ၣ်လီၤ. ကစၢ်ကအိၣ်ဒီးအီၤ ကလဲၤဃုာ်တၢ်ဒီးအီၤ ဒီးကစၢ်ကမၤစၢၤဘၣ်အီၤ ဒီးတဘျီတဘျီဘၣ်တဘျီ အိၣ်စ့ၢ်ကီးဒီးတၢ်လဲၤတၢ်က့ၤ လၢကဘၣ်တၢ်ဟ့ၣ်ခီဟ့ၣ်နီၤကစၢ်ကလုၢ်ကထါသ့ၣ်တဖၣ်စ့ၢ်ကီး တၢ်ကွဲမုာ်သ့ၣ်တဖၣ်စ့ၢ်ကီးအိၣ်န့ၣ်လီၤ. တၢ်လဲၤတၢ်က့ၤတဘျီဘၣ်တဘျီအပူၤ ကစၢ်ကလဲၤဃုာ်တၢ်ဒီးအီၤ ကစၢ်က ဒုးပူၤဖျဲးဒီးတၢ်ကီတၢ်ခဲတၢ်ကူၣ်သီတၢ်တဒါကလုာ်ကမျိုးကသ့အီၤဆိၣ်ဂ့ၤဒီးမၤစၢၤစ့ၢ်ကီးတက့ၢ်. ဒ်မ့ၢ်ပၢ်တဂၤလၢကဲထီၣ်ဒိၣ်ထီၣ်ထီဒိၣ်ကွၢ်လၢပဂီၢ်အသိးန့ၣ် အဝဲစ့ၢ်ကီးအတၢ်မူပူၤတၢ်လၢလိၣ်တၢ်ဘိၣ်န့ၢ်သါလီသ့ၣ်တဖၣ်စ့ၢ်ကီးဒုးကအိၣ်န့ၣ်လီၤ. ပတထံၣ်သ့ၣ်ညါဘၣ် ကစၢ်သးဘိထံၣ်သ့ၣ်ညါခဲလၢာ်န့ၣ်လီၤ. ကစၢ်ကဆိၣ်ဂ့ၤဒီးမၤလၢမၤပှဲၤဘၣ်ဒံးအီၤစ့ၢ်ကီးန့ၣ်တက့ၢ်. ဒီးပှၤလၢအဘၣ်ထွဲဒီးအီၤလၢမ့ၢ်သရၣ်မုၣ်မ့ၢ်ဂ့ၤ, ဖိမုၣ်ဖိခွါသ့ၣ်တဖၣ်မ့ၢ်ဂ့ၤ, ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်စ့ၢ်ကီးကိးဂၤဒဲး ပဆၢဂ့ၤဆၢဝါဘၣ်ဝဲသ့ၣ်တဖၣ် ကပှဲၤစ့ၢ်ကီးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအပှဲၤ, ဒီးလၢတၢ်မၤကစၢ်သးခုကစီၣ်တၢ်ဖံးတၢ်မၤအပူၤ ကမူဒီးကမၤလၤကပီၤအါထီၣ်ဘၣ်ဒံးကစၢ်သးဘိ လၢတၢ်မူသ့ၣ်တဖၣ်ကိးဂၤဒဲးကသ့အီၤဆိၣ်ဂ့ၤဒီးမၤစၢၤစ့ၢ်ကီးတက့ၢ်. ဒီးအဝဲသ့ၣ်တဖၣ်စ့ၢ်ကီး အတၢ်မူပူၤတၢ်လၢအလိၣ်ဒီးအဝဲသ့ၣ်တဖၣ်စ့ၢ်ကီးနာ်က့ကအိၣ်န့ၣ်လီၤ. ကစၢ်ထံၣ်သ့ၣ်ညါန့ၣ်လီၤ. ကစၢ်ကဆိၣ်ဒီးမၤလၢမၤပှဲၤဘၣ်န့ၢ်အီၤစ့ၢ်ကီးန့ၣ်တက့ၢ်. ဒီးပၢ်ယွၤအိၣ်လၢမူခိၣ် ဆိၣ်ဒီးမၤစၢၤဘၣ်စ့ၢ်ကီးဒံး ပှၤလၢမၤသကိးတၢ်လၢတၢ်အိၣ်ဖှိၣ်ပူၤစ့ၢ်ကီး တဂၤလၢပလီၢ်ကျဲ ပသဒၣ်ပဝဲ ပဝဲကျိတကျိဘၣ်တကျိအပူၤ ပကမၤသကိးတၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိးလၢတၢ်ဒိၣ်ထီၣ်ထီထီၣ်အပူၤ ကသ့အီၤဆိၣ်ဒီးမၤစၢၤစ့ၢ်ကီးန့ၣ်တက့ၢ်. ပပိာ်မုၣ်ကရၢဝဲၤကျိၤမ့ၢ်ဂ့ၤ, ခါတၢ်ဝဲၤကျိၤမ့ၢ်ဂ့ၤ, ဒီးသးစၢ်ဝဲၤကျိၤမ့ၢ်ဂ့ၤ, ဒီးပၢ်ကရၢသ့ၣ်တဖၣ်မ့ၢ်ဂ့ၤ, တၢ်လၢပမၤအီၤသ့ၣ်တဖၣ် ကမ့ၢ်ဒၣ်ဝဲ တၢ်လီၣ်ဖျါထီၣ်ကစၢ်အလၤကပီၤလၢပတၢ်အိၣ်မူသ့ၣ်တဖၣ်အပူၤ ကိးဂၤဒဲးကသ့အီၤဆိၣ်ဒီးမၤစၢၤစ့ၢ်ကီးန့ၣ်တက့ၢ်. ဒီးပၢ်ယွၤအိၣ်လၢမူခိၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး မုၢ်တဂီၤညါအံၤ တနံၤအံၤစ့ၢ်ကီး ပသးအိၣ်ဃ့သွံၣ်အီၤဆူကစၢ်သးဘိအိၣ် လၢပှၤလၢအချုးန့ၢ်သးခု နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်တနံၤစ့ၢ်ကီး ကအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. တနီၤကမ့ၢ်ဖိဒံဖိသၣ် ဒီးတနီၤကမ့ၢ်သူၣ်ဘီၣ်သးစၢ် ဒီးတနီၤကမ့ၢ်သူၣ်က့သးပှၢ်သ့ၣ်တဖၣ်န့ၣ်လီၤ. ကစၢ်သးဘိကဆိၣ်ဂ့ၤဒီးမၤစၢၤဘၣ်အဝဲသ့ၣ်တဖၣ်တဂၤဒီးကိးဂၤဒဲး လၢတၢ်ချုးန့ၢ်နံၣ်သးခုမ့ၢ်ဂ့ၤ, နံၣ်အိၣ်ဖျဲၣ်ဆၢက့ၤမ့ၢ်ဂ့ၤ, ဒ်တနံၤအဝဲသ့ၣ်တဖၣ်အိၣ်ဒီးတၢ်သူၣ်ခုသးခု ဒီးတၢ်စံးဘျုးက့ၤကစၢ်အဘျုးအဖှိၣ်လၢကစၢ်သးဘိဆှၢတ့ၢ် ဆှၢခီဖျိသ့ၣ်အဝဲသ့ၣ်တဖၣ်လၢမုၢ်နံၤမုၢ်သီအပူၤ အိၣ်ဒီးတၢ်ဂံၢ်ထီၣ်က့ၤ ကစၢ်အဘျုးအဖှိၣ်အသိးန့ၣ် အဝဲသ့ၣ်တဖၣ်တၢ်အိၣ်မူခါဆူမဲာ်ညါ ကသ့မ့ၢ်ပှၤသ့ၣ်တဖၣ်လၢစံးဘျုးစံးဖှိၣ်အါထီၣ်ဘၣ်ကစၢ်သးဘိလၢတၢ်မူသ့ၣ်တဖၣ်, ဒီးကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ဒီးတၢ်ဖံးတၢ်မၤလၢမၤဝဲသ့ၣ်တဖၣ်မ့ၢ်ဂ့ၤ, တၢ်ကူၣ်ဘၣ်ကူၣ်သ့လၢဖံးလိမၤလိသ့ၣ်တဖၣ်မ့ၢ်ဂ့ၤ, တၢ်လၢအမၤဝဲသ့ၣ်တဖၣ်တမံၤဘၣ်တမံၤ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ ကစၢ်ကလဲၤဟူးတၢ်ဒီးအဝဲသ့ၣ်တဖၣ်, ဒီးကစၢ်ကမၤလၢမၤပှဲၤန့ၢ်အဝဲသ့ၣ်တဖၣ်တၢ်လၢအလိၣ်ဒီးအီၤ တဂၤဘၣ်တဂၤလၢတၢ်အိၣ်မူပူၤ ကသ့အီၤဆိၣ်ဒီးမၤစၢၤစ့ၢ်ကီးန့ၣ်တက့ၢ်. ကချုးန့ၢ်ဘၣ်စ့ၢ်ကီးနံၣ်သးခု နံၣ်ဖျဲၣ်ဆၢက့ၤအဝီတဖၣ်ဝီလၢတၢ်အိၣ်မူပူၤ ကိးဂၤဒဲးကသ့အီၤဆိၣ်ဒီးမၤစၢၤစ့ၢ်ကီးန့ၣ်တက့ၢ်. ဒီးပှၤလၢဘၣ်ထွဲဒီးအဝဲသ့ၣ်တဖၣ် ဟံၣ်ဖိဃီဖိ ဒူၣ်ဖိထၢဖိ ဒီပုၢ်ဒီဝဲၢ်သ့ၣ်တဖၣ်စ့ၢ်ကီး ကိးဂၤဒဲး ကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢအပှဲၤ, ဒီးတၢ်ဆိၣ်ဂ့ၤတမံၤဃီစ့ၢ်ကီး ကလီၤဘၣ်လၢအဝဲသ့ၣ်တဖၣ်အလိၤစ့ၢ်ကီး မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးပၢ်ယွၤအိၣ်လၢမူခိၣ် ဆိၣ်ဒီးမၤစၢၤစ့ၢ်ကီးဒံး သးအိၣ်ဃ့သွံၣ်အီၤဆူကစၢ်သးဘိအိၣ်လၢ မုၢ်မဆါတနံၤအံၤ လၢဟီၣ်ခိၣ်တဘ့ၣ်အမဲာ်ဖံးခိၣ်, ပှၤလၢအဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ် ခီဖျိလၢ ပခိၣ်ပနၢ်သ့ၣ်တဖၣ် သ့ၣ်တဖၣ်ပတသ့ၣ်ညါဘၣ်, ဒီးခီဖျိလၢပဝဲသ့ၣ်တဖၣ်အီၤဒုးပတသ့ၣ်ညါဘၣ်အဃိသတးန့ၣ် ကစၢ်ဧၢ, ပအိၣ်မူလၢဆၢကတီၢ်ခဲအံၤ အိၣ်ထဲတၢ်ကီတၢ်ခဲ တၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ် တၢ်လီၤပျံၤလီၤဖုးသ့ၣ်တဖၣ်အိၣ်ထီၣ်အါမးန့ၣ်လီၤ. ဘၣ်ဆၣ်သနာ်က့န့ၣ် ကစၢ်သးဘိဆိၣ်ဂ့ၤပှၤအဲၣ်ပှၤ, ဒီးဆှၢခီဖျိပှၤ ပတတုၤဆူတၢ်ဟးဂူာ်ဟးဂီၤတၢ်ကီတၢ်ခဲသ့ၣ်တဖၣ်ဘၣ်, ဒီးပဝဲဖိသ့ၣ်တဖၣ်အံၤ လၢပအိၣ်လၢကစၢ်ဂီၤထံးမဲာ်ညါမ့ၢ်ဂ့ၤ, ပအိၣ်လၢနီၣ်တဝီအံၤမ့ၢ်ဂ့ၤ, ကစၢ်အဲၣ်ပှၤဆိၣ်ဂ့ၤပှၤအဃိသတးန့ၣ် ပကမ့ၢ်ဖိသ့ၣ်တဖၣ်လၢအိၣ်မူ ဒီးမၤလၤကပီၤကစၢ်သးဘိ အိၣ်မူဒ်တၢ်ဘၣ်ကစၢ်သးသ့ၣ်တဖၣ် ဆၢဒီးရ့ဒီးကစၢ်သးဘိလၢပတၢ်အိၣ်မူသ့ၣ်တဖၣ်အပူၤ, ကိးမုၢ်နံၤမုၢ်နၤဒဲးကသ့အီၤဆိၣ်ဒီးမၤစၢၤစ့ၢ်ကီးပှၤတက့ၢ်. မိၢ်ပှၢ်သ့ၣ်တဖၣ်တနီၤ အဝဲသ့ၣ်တဖၣ်တဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်ဒံးဘၣ်, ကဘၣ်အိၣ်လၢတၢ်ဃ့ၢ်မှံဟးဖျိး တၢ်သူၣ်လီၤသူၣ်ကျဲ တၢ်ကိၢ်တၢ်ဂီၤ တၢ်ကီတၢ်ခဲသ့ၣ်တဖၣ်အပူၤ အိၣ်ဝဲဒၣ်အါမးန့ၣ်လီၤ. ကစၢ်ကဆိၣ်ဒီးမၤစၢၤဘၣ်အဝဲသ့ၣ်တဖၣ်န့ၣ်တက့ၢ်. ဖဲအိၣ်တၢ်လီၢ်တပူၤလၢ်လၢ် ကစၢ်သးဘိ ကလဲၤဃုာ်တၢ်ဒီးအဝဲသ့ၣ်တဖၣ် ကဟုဘံၣ်ကယာ်ဘၢအဝဲသ့ၣ်တဖၣ်, ဒီးတနံၤဘၣ်တနံၤတသီဘၣ်သီ အဝဲသ့ၣ်တဖၣ်ကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ခီဖျိလၢတၢ်ဒုးတၢ်ယၤတၢ်ဟဲခးလီၤတၢ်သ့ၣ်တဖၣ်စ့ၢ်ကီးအဃိ, အဝဲသ့ၣ်တဖၣ်အိၣ်ဒီးတၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်လၢတၢ်မူပူၤစ့ၢ်ကီးန့ၣ်လီၤ. ကစၢ်သးဘိ ကဟုဘံၣ်ကယာ်ဘၢဘၣ်အဝဲသ့ၣ်တဖၣ်, ကဒီသဒၢဘၣ်အဝဲသ့ၣ်တဖၣ်, ဒီးတၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတဘျီစ့ၢ်ကီး ကစၢ်ကဟ့ၣ်ဆူၣ်ထီၣ်သးဂံၢ်ဘါ, သုတမ့ၢ်ပှၤသ့ၣ်တဖၣ်လၢတ့ၢ်စၢ်လီၤကွံာ် အတၢ်စူၢ်တၢ်နာ်တၢ်နာ်ဂၢၢ်ကျၢၤလၢကစၢ်အပူၤတဂ့ၤ. မ့ၢ်တခီ ပမ့ၢ်ဖိသ့ၣ်တဖၣ်လၢဆူၣ်ထီၣ်ယိာ်ထီၣ်အါထီၣ်လၢတၢ်နာ်ကစၢ်အပူၤ, ဒီးကတံာ်သန့ၤသးလၢကစၢ်သးဘိအိၣ်, ကိးဂၤဒဲးကသ့အီၤဆိၣ်ဒီးမၤစၢၤစ့ၢ်ကီးန့ၣ်တက့ၢ်. ခီဖျိလၢတၢ်ဒုးတၢ်ယၤ ဒ်သိးအဃိန့ၣ် ပှၤလၢကဘၣ်အိၣ်လၢတၢ်ကီတၢ်ခဲ ကဘၣ်တူၢ်ဘၣ်ဝဲဒၣ် တၢ်လီၤမုၢ်လီၤမၢ်မ့ၢ်ဂ့ၤ, ကဘၣ်တူၢ်ဘၣ်ဝဲဒၣ် ခီဖျိလၢတၢ်က့ၤဝီသ့ၣ်တဖၣ်တလီတပှဲၤမ့ၢ်ဂ့ၤ, ဒီးတၢ်သံတၢ်ပှၢ်သ့ၣ်တဖၣ်အိၣ်ထီၣ်မ့ၢ်ဂ့ၤ အိၣ်ဝဲဒၣ်အါမးန့ၣ်လီၤ. ဒီးဖဲန့ၣ်အကျါန့ၣ် ပအိၣ်သ့ၣ်နီၣ်ဘၣ် ပှၤလၢဘၣ်ကွၢ်ဆၢၣ်မဲာ်ဒီး တၢ်ဘၣ်ဒိဘၣ်ထံးသ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. ကစၢ်ကဆိၣ်ဂ့ၤဒီးမၤစၢၤဘၣ်ပှၤလၢဘၣ်တူၢ်ဘၣ်ခီၣ်ဘၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ဒိဘၣ်ထံးသ့ၣ်တဖၣ် အသိးအကျါန့ၣ် ပအိၣ်သ့ၣ်နီၣ်ဘၣ်သရၣ်ကညီစ့ၢ်ကီးန့ၣ်လီၤ. ကစၢ်ကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဒီးဒံၣ်ဖိသကိးဖိသရၣ်သမါခိၣ်နၢ်သ့ၣ်တဖၣ် ဒီပုၢ်ဒီဝဲၢ်သ့ၣ်တဖၣ် ကိးဂၤဒဲးလၢဘၣ်ကွၢ်ဆၢၣ်မဲာ်တၢ်တဘျီညါအပူၤ, ကစၢ်ကဟ့ၣ်ဆူၣ်ထီၣ်ဘၣ်အဝဲသ့ၣ်တဖၣ်ဂံၢ်ဘါ သးဂံၢ်ဘါလၢလၢပှဲၤပှဲၤ, ဒီးတၢ်ကွၢ်ဆၢၣ်မဲာ်တဘျီညါအပူၤ သုတမ့ၢ်ပှၤသ့ၣ်တဖၣ်လၢတ့ၢ်စၢ်လီၤဂံၢ်ဘါတဂ့ၤ, မ့မ့ၢ်တခီ ကစၢ်တၢ်တိာ်တၢ်မုၢ်လၢ်အိၣ်လၢအဝဲသ့ၣ်တဖၣ်အပူၤဒ်လဲၣ်န့ၣ် ကထံၣ်သ့ၣ်ညါဝဲဒၣ်, ဒီးကမ့ၢ်ပဝဲသ့ၣ်တဖၣ်လၢကဲထီၣ်တၢ်အုၣ်သးအဂ့ၤကတၢၢ်လၢကစၢ်အဂီၢ်မုၢ်တနံၤ ကစၢ်ကသူဘၣ်ဒံးအီၤ ဒီးကမၤလၤကပီၤဒံးကစၢ်သးဘိလၢတၢ်မူသ့ၣ်တဖၣ်အပူၤကိးဂၤဒဲးကသ့အီၤ ဆိၣ်ဒီးမၤစၢၤစ့ၢ်ကီးန့ၣ်တက့ၢ်. တၢ်ကူစါယါဘျါအပူၤ တၢ်လၢလိၣ်ဒီးအဝဲသ့ၣ်တဖၣ်ဒုးကအိၣ်ဒၣ်အါမးလီၤ. ကစၢ်ကိးအဃိကတဲာ်ကတီၤန့ၢ်တၢ်ဆိၣ်ဂ့ၤကျဲဂ့ၤကတၢၢ်လၢအဂီၢ်, ဒီးကသံၣ်ကသီလၢ ကဘၣ်တၢ်သူအီၤလၢတၢ်ပူၤလီၢ်အပူၤမ့ၢ်ဂ့ၤ, တၢ်လၢတမံၤဘၣ်တမံၤမ့ၢ်ဂ့ၤ, ကဘၣ်လိာ်သးဒီးတၢ်ဆူးတၢ်ဆါသ့ၣ်တဖၣ် ကဘူးက့ၤဘျါက့ၤဝဲလၢအဆိအချ့ကသ့ကန့ၢ်အီၤကလိၣ်ကစၢ်တၢ်ဆိၣ်န့ၣ်လီၤ. ဆိၣ်ဒီးမၤစၢၤစ့ၢ်ကီးန့ၣ်တက့ၢ်. ဒီးဟံၣ်ဖိဃီဖိဒူၣ်ဖိထၢဖိ ပှၤလၢဘၣ်ထွဲဒီးအဝဲသ့ၣ်တဖၣ်တဂၤ ဒီးကိးဂၤဒဲး ကစၢ်က့ၤစံးထီၣ်အဝဲသ့ၣ်တဖၣ်စ့ၢ်ကီးသးဂံၢ်ဘါလၢလၢပှဲၤပှဲၤ, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ပှၤလၢအံးထွဲကွၢ်ထွဲအဝဲသ့ၣ်တဖၣ်စ့ၢ်ကီးကိးဂၤဒဲး ကစၢ်ကဆိၣ်ဒီးမၤစၢၤဘၣ်အဝဲသ့ၣ်တဖၣ်န့ၣ်တက့ၢ်. ဒီးကစၢ်ဧၢ, ဆိၣ်ဒီးမၤစၢၤဘၣ်စ့ၢ်ကီးဒံး ပအိၣ်သ့ၣ်နီၣ်ဘၣ်စ့ၢ်ကီးဒံး ပှၤဘၣ်အိၣ်လၢတၢ်ကီတၢ်ခဲလၢတၢ်မိၣ်တၢ်မးတၢ်လီၤမုၢ်လီၤမၢ်သ့ၣ်တဖၣ်စ့ၢ်ကီးအပူၤအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ကစၢ်ကဆိၣ်ဒီးသးကညီၤဘၣ်အဝဲသ့ၣ်တဖၣ်န့ၣ်တက့ၢ်. ကစၢ်ထံၣ်သ့ၣ်ညါအဝဲသ့ၣ်တဖၣ်အတၢ်ကီတၢ်ခဲတၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ် ကိးမံၤဒဲးစ့ၢ်ကီးန့ၣ်လီၤ. ပဝဲသ့ၣ်တဖၣ်ပတထံၣ်တူၢ်ကွၢ်ဖျါ ပတသ့ၣ်ညါခဲလၢာ်ဘၣ်. ကစၢ်ထံၣ်သ့ၣ်ညါအဝဲသ့ၣ်တဖၣ်အတၢ်လိၣ်ခဲလၢာ်န့ၣ်လီၤ. ကစၢ်ကဆိၣ်ဒီးမၤလၢမၤပှဲၤဒံးအဝဲသ့ၣ်တဖၣ်အတၢ်လိၣ်တၢ်ကီတၢ်ခဲ, ဒီးကစၢ်ကမၤမံမၤဘူၣ်န့ၢ်အဝဲသ့ၣ်တဖၣ်အသူၣ်အသးလၢတၢ်အိၣ်မူပူၤ ကသ့အီၤကလိၣ်ဘၣ်ကစၢ်တၢ်ဆိၣ်န့ၣ်လီၤ. ဆိၣ်ဒီးမၤစၢၤစ့ၢ်ကီးန့ၣ်တက့ၢ်. ဒီးပၢ်ယွၤဧၢ, ဆိၣ်ဒီးမၤစၢၤဘၣ်စ့ၢ်ကီးဒံး ပအဲၣ်ဒိးဃ့သူၣ်ယဲၢ်ဆူကစၢ်သးဘိအိၣ် လၢပှၤလၢအတူၢ်ဘၣ်ခီၣ်ဘၣ် ဘၣ်လဲၤခီဖျိဘၣ်ကွၢ်ဆၢၣ်မဲာ်ဘၣ် ပှၤလၢအိၣ်လၢတၢ်ဆူးတၢ်ဆါသ့ၣ်တဖၣ်အပူၤစ့ၢ်ကီးန့ၣ်လီၤ. ပဘၣ်ဆူးဘၣ်ဆါသ့ၣ်တဖၣ်အဂီၢ်န့ၣ်လီၤ. ပၢ်ယွၤအိၣ်လၢမူခိၣ် ဆၢကတီၢ်ဒီး ဆၢကတီၢ်လၢမုၢ်ဆါတနံၤအံၤ တၢ်ဆူးတၢ်ဆါသ့ၣ်တဖၣ်ဟဲထီၣ်ဝဲဒၣ် အါမးလၢပထံၣ်သ့ၣ်ညါဘၣ် ဒီးပှၤဃုထံၣ်သ့ၣ်ညါအီၤစ့ၢ်ကီးဒၣ်လဲာ် ကသံၣ်သရၣ်သ့ၣ်တဖၣ် တသ့ၣ်ညါသ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမးန့ၣ်လီၤ. ကစၢ်သးဘိ ကဆိၣ်ဒီးမၤစၢၤဘၣ်ပှၤလၢအဘၣ်ကွၢ်ဆၢၣ်မဲာ် ဘၣ်တူၢ်ဘၣ်ခီၣ်ဘၣ်တၢ်ဆူးတၢ်ဆါသ့ၣ်တဖၣ် တဂၤဒီးကိးဂၤဒဲးန့ၣ်တက့ၢ်. တနီၤကမ့ၢ်ဖိဒံဖိသၣ် ဒီးတသ့ၣ်ညါတၢ်နီတမံၤဘၣ် ကဘၣ်တူၢ်ဘၣ်ခီၣ်ဘၣ် ကွၢ်ဆၢၣ်မဲာ်ဘၣ်တၢ်ဆူးတၢ်ဆါသ့ၣ်တဖၣ်လၢအနီၢ်ဆံးတသ့ၣ်ညါဒၣ်အပူၤ အိၣ်ဝဲဒၣ်အါမးန့ၣ်လီၤ. ဒီးတနီၤကမ့ၢ်ဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ် အဝဲသ့ၣ်တဖၣ် ကဘၣ်ဒိၣ်ထီၣ်ခါဆူမဲာ်ညါတၢ်မူပူၤဒီးတၢ်မုၢ်လၢ်သ့ၣ်တဖၣ်န့ၣ်လီၤ. ဘၣ်ဆၣ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ တၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်အိၣ် ဒီးတနီၤလၢသူၣ်က့သးပှၢ်ဆၢကတီၢ်န့ၣ်လီၤ. ကစၢ်သးဘိဆိၣ်ဒီးမၤစၢၤဘၣ်အဝဲသ့ၣ်တဖၣ်တဂၤဒီးကိးဂၤဒဲးန့ၣ်တက့ၢ်. တၢ်ဆူးတၢ်ဆါလၢအတူၢ်ဘၣ်ကွၢ်ဆၢၣ်မဲာ်ဝဲသ့ၣ်တဖၣ် ကစၢ်သးဘိကအိၣ်ဒီးအီၤ ကလဲၤဃုာ်ဒၣ်ဒီးအဝဲသ့ၣ်တဖၣ် ဒီးကစၢ်အတၢ်တိာ်တၢ်မုၢ်လၢ်လၢအဝဲသ့ၣ်တဖၣ်အဖီခိၣ်အိၣ်ဒ်လဲၣ်ဒုး ပတထံၣ်သ့ၣ်ညါဘၣ်. အတၢ်ဘၣ်ကွၢ်ဆၢၣ်မဲာ်အပူၤကသံၣ်ကသီ လၢတၢ်ကူစါယါဘျါအပူၤ ကသံၣ်ကသီလၢသူဝဲသ့ၣ်တဖၣ် တမံၤဘၣ်တမံၤ ကဘၣ်လိာ်သးဒီးတၢ်ဆူးတၢ်ဆါသ့ၣ်တဖၣ် ဒီးကဘူးက့ၤဘျါက့ၤဝဲဒၣ်လၢကစၢ်သးအဲၣ်တၢ်သးကညီၤ ကစၢ်အတၢ်ဆိၣ်ဂ့ၤအပူၤကသ့အီၤ ပလိၣ်ဘၣ်ကစၢ်တၢ်ဆိၣ်န့ၣ်လီၤ. ဆိၣ်ဒီးမၤစၢၤဘၣ်စ့ၢ်ကီးအဝဲသ့ၣ်တဖၣ်န့ၣ်တက့ၢ်. တၢ်ဆူးတၢ်ဆါတနီၤဒုး ကအိၣ်ဝဲဒၣ်လၢအါနံၣ်အါလါအတီၢ်ပူၤလံ, ဒီးအဝဲသ့ၣ်တဖၣ်ကအိၣ်ဒီးသးလၢအဲၣ်ဒိးဘျါက့ၤဝဲဒၣ်ကအိၣ်ဒီးတနီၤ သးလၢကအိၣ်လၢ တအဲၣ်ဒိးတူၢ်ဘၣ်ဝဲဘၣ် ကအဲၣ်ဒိးသံဝဲဒၣ် ဒ်န့ၣ်ဘၣ်စ့ၢ်ကီးကအိၣ်ဝဲန့ၣ်လီၤ. ဒ်လဲၣ်ဂ့ၤကစၢ်ဧၢ, မ့ၢ်နဖိသ့ၣ်တဖၣ်ဆူတၢ်ဘၣ်တ့ ဒီးနအဲၣ်ဝဲသ့ၣ်တဖၣ်ကိးဂၤဒဲးန့ၣ်လီၤ. ကစၢ်ကဆိၣ်ဒီးမၤစၢၤဘၣ်အဝဲသ့ၣ်တဖၣ်, ကစၢ်မ့ၢ်ဘၣ်သးဒီးမၤဘူၣ်မၤဘျါဘၣ်န့ၢ်အဝဲသ့ၣ်တဖၣ် လၢတၢ်တူၢ်ဘၣ်ခီၣ်ဘၣ်တၢ်ကွၢ်ဆၢၣ်မဲာ်တၢ်ဆူးတၢ်ဆါအပူၤကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးပၢ်ယွၤအိၣ်လၢမူခိၣ် ဆိၣ်ဒီးမၤစၢၤဘၣ်စ့ၢ်ကီးဒံး ပသးအိၣ်ဃ့သူၣ်ယဲၢ်ဆူကစၢ်သးဘိအိၣ်လၢ ပဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. မုၢ်ဆါတနံၤအံၤ ခီဖျိလၢတၢ်လဲၤထီၣ်လဲၤထီဝဲဒၣ်အါမးအဃိသတးန့ၣ် ပဖိသ့ၣ်တဖၣ် လၢမုၢ်ဆါတနံၤအံၤ လီၤထုလီၤယွၤဝဲဒၣ်လၢတၢ်ကွၢ် phone သ့ၣ်တဖၣ်မ့ၢ်ဂ့ၤ, တၢ်အကလုာ်ကလုာ်သ့ၣ်တဖၣ်, တၢ်ထူဃၢသ့ၣ်တဖၣ်အါမးန့ၣ်လီၤ. တမ့ၢ်ထဲလၢဖိအဒိၣ်သ့ၣ်တဖၣ်ဘၣ်, ဖိဆံးသ့ၣ်တဖၣ်အိၣ် ဒီးဖိသူၣ်ဘီၣ်သးစၢ်သ့ၣ်တဖၣ်အိၣ်လၢမုၢ်ဆါတနံၤအံၤ ပထံၣ်ဘၣ်အါမးန့ၣ်လီၤ. ပဆၢဂ့ၤဆၢဝါဒီးပလိၣ်ဘၣ်ကစၢ်အတၢ်ဆိၣ်ဂ့ၤတၢ်မၤစၢၤလၢပဖိသ့ၣ်တဖၣ်အံၤအဂီၢ်န့ၣ်လီၤ. ပတၢ်ဟံးစုကွၢ်, ပတၢ်ဟံးစုနဲၣ်ကျဲအဝဲသ့ၣ်တဖၣ်တဘျီဃီတလၢတပှဲၤတတုၤထီၣ်ထီၣ်ဘးဘၣ်. ပဒိးအးလီၤအဝဲသ့ၣ်တဖၣ်အတၢ်မူလၢကစၢ်စုပူၤန့ၣ်လီၤ. ကစၢ်ကဆိၣ်ဂ့ၤဘၣ်ဖိသ့ၣ်တဖၣ်အတၢ်ဒိၣ်ထီၣ်ခါဆူမဲာ်ညါအပူၤ, ကမ့ၢ်ဖိသ့ၣ်တဖၣ်လၢ ဟးဆှဲးလဲၤခီဖျိဝဲဒၣ်တၢ်အၢတၢ်သီတခါအံၤကသ့ကန့ၢ်အီၤ ပလိၣ်ကစၢ်တၢ်ဆိၣ်န့ၣ်လီၤ. အဝဲသ့ၣ်တဖၣ်အတၢ်ဒိၣ်ထီၣ်အပူၤ ကမ့ၢ်ဖိသ့ၣ်တဖၣ်လၢဒိၣ်ထီၣ်မူဒ်တၢ်ဘၣ်ကစၢ်သးသ့ၣ်တဖၣ်, ဒီးအဝဲသ့ၣ်တဖၣ်စ့ၢ်ကီးကသ့ၣ်ညါတၢ်အၢတၢ်သီ တၢ်အတဂ့ၤသ့ၣ်တဖၣ် ကပဲာ်ထံနီၤဖးဝဲဒၣ်လၢတၢ်အိၣ်မူပူၤ ကသ့ကန့ၢ်အီၤ ပလိၣ်ကစၢ်တၢ်ဆိၣ်န့ၣ်လီၤ. ဆိၣ်ဒီးမၤစၢၤစ့ၢ်ကီးန့ၣ်တက့ၢ်. ဒီးပၢ်ယွၤဧၢ, ဆိၣ်ဒီးမၤစၢၤဘၣ်အဝဲသ့ၣ်တဖၣ်တနီၤကမ့ၢ် ပှၤမၤလိတၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဆၢကတီၢ်ခဲအံၤ ပသ့ၣ်ညါဘၣ်ဖိတနီၤ ကဘၣ်အိၣ်ဒံးဒီးတၢ်ဒိးစဲသ့ၣ်တဖၣ်စ့ၢ်ကီးအိၣ်ဒံးန့ၣ်လီၤ. ကစၢ်ကဆိၣ်ဂ့ၤဒီးမၤစၢၤဘၣ်ပဖိသ့ၣ်တဖၣ်လၢကဘၣ်နုာ်လီၤဒံးတၢ်ဒိးစဲသ့ၣ်တဖၣ်အဂီၢ် ပသးအိၣ်ဃ့ကသ့ၣ်ညါဆူကစၢ်သးဘိန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်အဝဲသ့ၣ်တဖၣ်န့ၣ်တက့ၢ်. ဒီးကစၢ်ကလၢဃုာ်တၢ်ဒီးအဝဲသ့ၣ်တဖၣ် ကဟ့ၣ်အီၤတၢ်ဂံၢ်တၢ်ဘါတၢ်ဆိၣ်ချ့လၢပှဲၤ ဒ်လဲၣ်လၢဖးဝဲသ့ၣ်တဖၣ်ကတိၢ်န့ၢ်ဖံးဃာ်ဝဲဒၣ် ဒီးတုၤမ့ၢ်တၢ်ဆၢကတီၢ်ဘၣ်လၢကဘၣ်တၢ်စံးဆၢတၢ်ဒီး ကစံးဆၢဘၣ်ဝဲဒၣ်အဂ့ၤကတၢၢ်ကိးဂၤဒဲးကသ့အဂီၢ် ပလိၣ်ကစၢ်တၢ်ဆိၣ်န့ၣ်လီၤ. ဆိၣ်ဂ့ၤဒီးမၤစၢၤစ့ၢ်ကီးန့ၣ်တက့ၢ်. ဒီးပဖိလံၤသ့ၣ်တဖၣ်တနီၤအိၣ်လၢတၢ်ဖံးလိမၤလိအတီၢ်ပူၤ လၢအလီၤကျဲသနၢၣ်ဒၣ်ဝဲတၢ်ကူၣ်ဘၣ်ကူၣ်သ့ တဒ်သိးလိာ်သးဘၣ်. ကစၢ်ဆိၣ်ဂ့ၤဒီးမၤစၢၤဘၣ်အဝဲသ့ၣ်တဖၣ်န့ၣ်တက့ၢ်. တနီၤကအိၣ်လၢထံဂုၤကီၢ်ဂၤ ထံဆၢကီၢ်ဆၢထံလီၢ်ကီၢ်ပူၤသ့ၣ်တဖၣ်န့ၣ်လီၤ. ကစၢ်ကသူၣ်ဒဲဝးတရံးအဝဲသ့ၣ်တဖၣ် ကဟုဘံၣ်က့ၤအဘၢအဝဲသ့ၣ်တဖၣ် ကပူၤဖျဲးတၢ်ကီတၢ်ခဲတၢ်ကူၣ်သီတၢ်နးကျုၤကျုၤမံၤဒီးအဝဲသ့ၣ်တဖၣ် ကမ့ၢ်ဖိသ့ၣ်တဖၣ်လၢမူဒီးမၤလၤကပီၤကစၢ်သးဘိအိၣ်မူဒံးတၢ်ဘၣ်ကစၢ်အသး ကသ့အဂီၢ်ဆိၣ်ဒီးမၤစၢၤစ့ၢ်ကီးန့ၣ်တက့ၢ်. ဖိတနီၤကအိၣ်လၢတၢ်မၤသ့ၣ်တဖၣ်အပူၤစ့ၢ်ကီးကအိၣ်န့ၣ်လီၤ. ကစၢ်ဆိၣ်ဂ့ၤဒီးမၤစၢၤဘၣ်အဝဲသ့ၣ်တဖၣ်န့ၣ်တက့ၢ်. လၢတၢ်လဲၤဖံးလဲၤမၤတၢ်လၢပှၤထံပှၤကီၢ်ပူၤမ့ၢ်ဂ့ၤ, ထံဆၢကီၢ်ဆၢမ့ၢ်ဂ့ၤ, ထံလီၢ်ကီၢ်ပူၤမ့ၢ်ဂ့ၤ, တၢ်ရ့လိာ်ဘၣ်ထွဲဒီးခိၣ်နၢ်တံၤသကိးခဲလၢာ် ကမ့ၢ်တၢ်ဘၣ်ထွဲလၢအမုာ်ဃုာ်ဝဲ ဒီးအဝဲသ့ၣ်တဖၣ်စ့ၢ်ကီးကမ့ၢ်ပှၤသ့ၣ်တဖၣ်လၢ ဘၣ်ဒိကစၢ်လၢတၢ်မူပူၤ အိၣ်ဒီးမူဒံးတၢ်ဘၣ်ကစၢ်သးသ့ၣ်တဖၣ် ဒီးကမ့ၢ်ဖိသ့ၣ်တဖၣ်လၢ ဆၢရ့ဒီးကစၢ်သးဘိလၢတၢ်မူသ့ၣ်တဖၣ်ကိးဂၤဒဲးကသ့အဂီၢ်ဆိၣ်ဒီးမၤစၢၤစ့ၢ်ကီးန့ၣ်တက့ၢ်. ဒီးကစၢ်ကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပသးအိၣ်ဃ့သ့ၣ်ညါဆူကစၢ်သးဘိအိၣ် လၢပတၢ်အိၣ်ဖှိၣ်တဖုအပူၤစ့ၢ်ကီး ပှၤလၢမၤတၢ်လၢ တၢ်ဖံးတၢ်မၤသ့ၣ်တဖၣ် ဒုးအိၣ်ဝဲဒၣ်အါမးန့ၣ်လီၤ. တနီၤကစၢ်ဟ့ၣ်န့ၢ်သါအဝဲသ့ၣ်တဖၣ်တၢ်ဖံးတၢ်မၤ လၢအန့ၢ်ဘၣ်ဝဲသ့ၣ်တဖၣ်ဒုးတဒ်သိးလိာ်သးဘၣ်ကစၢ်သးဘိ ထံၣ်သ့ၣ်ညါခဲလၢာ်စ့ၢ်ကီးန့ၣ်လီၤ. တၢ်ဖံးတၢ်မၤလၢ မၤဝဲသ့ၣ်တဖၣ်ဒိးန့ၢ်ဘၣ်ဝဲသ့ၣ်တဖၣ် တဂၤဒီးတဂၤ ကစၢ်ဆိၣ်ဒီးမၤစၢၤဝဲသ့ၣ်တဖၣ် တၢ်ဖံးတၢ်မၤအပူၤ ကပူၤဖျဲးဒီးတၢ်ကီတၢ်ခဲတၢ်ကူၣ်သီတၢ်တရနါ ဒီးကပူၤဖျဲးဒီးပှၤတတီတလိၤတၢ်ကူၣ်ထီၣ်ဖးလီၤကျုၤကျုၤမံၤ ဒီးတၢ်ဖံးတၢ်မၤအပူၤ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ ကသ့ကန့ၢ်အီၤဆိၣ်ဒီးမၤစၢၤတက့ၢ်. တၢ်ဖံးတၢ်မၤတနီၤကအိၣ်လၢ ထံလီၢ်ကီၢ်ပူၤပူၤ ဟံးအံၤကအိၣ်ဝဲဒၣ် ဒီးတနီၤကမၤလၢထံဆၢကီၢ်ဆၢ တနီၤကအိၣ်လၢထံဂုၤကီၢ်ဂၤသ့ၣ်တဖၣ်န့ၣ်လီၤ. ဒ်လဲၣ်ဂ့ၤ ကစၢ်သးဘိကဆိၣ်ဂ့ၤဒီးမၤစၢၤဘၣ်အဝဲသ့ၣ်တဖၣ်တဂၤ ဒီးကိးဂၤဒဲး တၢ်ဖံးတၢ်မၤအပူၤ ကဘၣ်ဘျုးဘၣ်ဖှိၣ်ဆိၣ်ဂ့ၤဆိၣ်ဝါကိးဂၤဒဲးကသ့အီၤ ပလိၣ်ကစၢ်တၢ်ဆိၣ်န့ၣ်လီၤ. ဆိၣ်ဒီးမၤစၢၤဘၣ်စ့ၢ်ကီးတက့ၢ်. ဒီးပၢ်ယွၤဧၢ, ဆိၣ်ဒီးမၤစၢၤစ့ၢ်ကီးဒ် ပအိၣ်သ့ၣ်နီၣ်ဘၣ်စ့ၢ်ကီးဒ်ပှၤလၢအစိာ်ကစၢ်တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. ပခိၣ်ပနၢ်သရၣ်သမါသ့ၣ်တဖၣ် မိၢ်ပၢ်သ့ၣ်တဖၣ်လၢ တၢ်မၤကစၢ်သးခုကစီၣ်တၢ်ဖံးတၢ်မၤအပူၤ တဘျီဘၣ်တဘျီ သူၣ်ကလီၤဘှံးသးကလီၤတီၤ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်ကလုာ်ကလုာ်မံၤကဟဲဘၣ်အဝဲသ့ၣ်တဖၣ်ကအိၣ်န့ၣ်လီၤ. ကစၢ်ကဆိၣ်ဒီးမၤစၢၤဘၣ် ပမိၢ်ပၢ်ခိၣ်နၢ်သ့ၣ်တဖၣ်လၢပှၤမၤကစၢ်အတၢ်ဖံးတၢ်မၤသ့ၣ်တဖၣ်ကိးဂၤဒဲးအဂီၢ် ပလိၣ်ကစၢ်တၢ်ဆိၣ်န့ၣ်လီၤ. ဆိၣ်ဒီးမၤစၢၤဘၣ်အဝဲသ့ၣ်တဖၣ်တက့ၢ်. တၢ်ဖံးတၢ်မၤအပူၤ တၢ်လၢအတိာ်ပာ်ရဲၣ်ကျဲၤကမၤဝဲသ့ၣ်တဖၣ် ကစၢ်ကလၢၤဃုာ်တၢ်ဒီးအီၤ, ကစၢ်ဟံးစုနဲၣ်ကျဲအီၤ, ကစၢ်ကဟ့ၣ်ဘၣ်ဝဲသ့ၣ်တဖၣ်တၢ်ကူၣ်ဘၣ်သ့တၢ်သ့ၣ်ညါ, ဒီးတၢ်မၤလၢအမၤဝဲသ့ၣ်တဖၣ် ဒီးကစၢ်ကလၢၤဃုာ်တၢ်ဒီးအီၤ, ကဲထီၣ်လိၣ်ထီၣ်ဝဲကသ့အီၤ ဆိၣ်ဒီးမၤစၢၤစ့ၢ်ကီးတက့ၢ်. မိၢ်ပၢ်ခိၣ်နၢ်သ့ၣ်တဖၣ်တနီၤကဘၣ်အိၣ်လၢတၢ်လဲၤတၢ်က့ၤ, ဒီးတၢ်ရၤလီၤကစၢ်ကလုၢ်ကထါ အိၣ်ဒီးတၢ်ဖံးတၢ်မၤသ့ၣ်တဖၣ်လၢတၢ်ဟးထီၣ်က့ၤလီၤသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ကစၢ်ဆိၣ်ဒီးမၤစၢၤဘၣ်အဝဲသ့ၣ်တဖၣ် လၢတၢ်လဲၤတၢ်က့ၤအပူၤမ့ၢ်ဂ့ၤ, တဘျီဘၣ်တဘျီလၢတၢ်ဟးထီၣ်က့ၤလီၤ ကစၢ်ကလၢၤဃုာ်တၢ်ဒီးအဝဲသ့ၣ်တဖၣ်, ကသူၣ်ဒဲဝးတရံးဘၣ်အဝဲသ့ၣ်တဖၣ်, ဒီးကစၢ်ကဃုဘံၣ်ကယာ်ဘၣ်ဝဲသ့ၣ်တဖၣ်လၢတၢ်လဲၤတၢ်က့ၤတဘျီဘၣ်တဘျီအပူၤ, လၢကစၢ်အတၢ်သးခုကစီၣ်တၢ်ဖံးတၢ်မၤအပူၤ ကစၢ်ကအိၣ်ဒီးလၢၤဃုာ်တၢ်ဒီးအီၤန့ၣ်တက့ၢ်. ဒီးအဝဲသ့ၣ်တဖၣ်စ့ၢ်ကီး ကမ့ၢ်ဖိသ့ၣ်တဖၣ်လၢအိၣ်မူ လီၣ်ဖျါဘၣ်ကစၢ်အလၤကပီၤအဂီၢ် ဖဲအိၣ်တုၤတၢ်လီၢ်တပူၤလၢ်လၢ်သ့ၣ်တဖၣ်ကိးဂၤဒဲးကသ့အီၤ ဆိၣ်ဒီးမၤစၢၤစ့ၢ်ကီးန့ၣ်တက့ၢ်. ဒ်ပမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်အသိးန့ၣ် တဘျီတခီၣ် ပလီၤတူာ်လီၤကာ် တလၢတပှဲၤဘၣ်အဃိသတးန့ၣ် ကစၢ်ကဆိၣ်ဒီးမၤစၢၤအဝဲသ့ၣ်တဖၣ်စ့ၢ်ကီးလၢတၢ်မၤတၢ်ကစၢ်သးဘိတၢ်သးခုကစီၣ်အပူၤ ကစၢ်ကဆိၣ်ဂ့ၤဒီးမၤစၢၤဘၣ်အီၤပှၤအါဂၤထံၣ် ဒီးကဲထီၣ်စ့ၢ်ကီးတၢ်ကပီၤဂ့ၤကတၢၢ်ကသ့အီၤ ဆိၣ်ဒီးမၤစၢၤစ့ၢ်ကီးန့ၣ်တက့ၢ်. ဒီးပၢ်ယွၤအလီၢ်မူခိၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပသးအိၣ်ဃ့သ့ၣ်ညါဆူကစၢ်သးဘိအိၣ်လၢ ပအိၣ်စ့ၢ်ကီးဒီး ပတၢ်ဖံးတၢ်မၤသ့ၣ်တဖၣ်လၢ ပှၤမၤသကိးတၢ်လၢတၢ်ဆူးတၢ်ဆါဟံၣ်သ့ၣ်တဖၣ်စ့ၢ်ကီး ပခိၣ်ပနၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ကစၢ်သးဘိကဆိၣ်ဒီးမၤစၢၤဘၣ်စ့ၢ်ကီးဒ်ပခိၣ်ပနၢ် သရၣ်သရၣ်မုၣ်သ့ၣ်တဖၣ်လၢမၤတၢ်လၢတၢ်ဆါဟံၣ်သ့ၣ်တဖၣ်အဂီၢ်န့ၣ်လီၤ. တမ့ၢ်ထဲတၢ်လီၢ်ဖဲအံၤဘၣ်, အိၣ်လၢကစၢၢ်ကလုာ်ကျါ လၢအမ့ၢ်ပတရံးဒီးဖဲတၢ်ဆါဟံၣ်သ့ၣ်တဖၣ်မ့ၢ်ဂ့ၤ, ဒီးပတၢ်ဆါဟံၣ်သ့ၣ်တဖၣ်လၢအိၣ်သိးလိာ်သးလၢတၢ်လီၢ်အါပူၤအါတီၤလၢ ပှၤကလုာ်ပှၤကညီပခိၣ်နၢ်သ့ၣ်တဖၣ် သူၣ်ထီၣ်ဝဲသ့ၣ်တဖၣ် ဒီးမၤဝဲသ့ၣ်တဖၣ် ဝဲဒၣ်အါမးန့ၣ်လီၤ. ကစၢ်သးဘိထံၣ်သ့ၣ်ညါန့ၣ်လီၤ. ပကိးထီၣ်ယၢၤထီၣ်အမံၤသ့ၣ်တဖၣ်လၢၤဘၣ် ကစၢ်ကဆိၣ်ဂ့ၤဘၣ်ပခိၣ်ပနၢ် သရၣ်သရၣ်မုၣ်သ့ၣ်တဖၣ်လၢ တၢ်မၤတၢ်လၢတၢ်ဆါဟံၣ်အပူၤစ့ၢ်ကီး တဂၤဒီးကိးဂၤဒဲး စးထီၣ်လၢအဒိၣ်လၢအဆံးသ့ၣ်တဖၣ် ကစၢ်ကလၢၤဃုာ်တၢ်ဒီးအဝဲသ့ၣ်တဖၣ် ဃၢၤဒိပူၤဖျဲးအဝဲသ့ၣ်တဖၣ်ဒီးတၢ်ကူၣ်ကသီ တၢ်တရနၤ တၢ်ဘၣ်ဒိဘၣ်ထံး ကစၢ်ကသူၣ်ဒဲး ဝးတရံးဘၣ်အဝဲသ့ၣ်တဖၣ် တၢ်ဖံးတၢ်မၤအပူၤဒု တၢ်ဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲ ကဘၣ်လဲၤခီဖျိဝဲဒၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ကစၢ်သးဘိ ကဟ့ၣ်ဆူၣ်ထီၣ်အဝဲသ့ၣ်တဖၣ် နီၢ်ခိနသးဂံၢ်ဘါ ဒီးကစၢ်ကလဲၤဃုာ်တၢ်ဒီးအဝဲသ့ၣ်တဖၣ်လၢတၢ်မၤတၢ်အပူၤ ဒီးတၢ်ကူၣ်ဘၣ်ပသ့တၢ်သ့ၣ်ညါလၢကစၢ်ဟ့ၣ်နသးအဝဲသ့ၣ်တဖၣ် ကသူဘၣ်ဝဲဒၣ်လၢကျဲဘၣ်အပူၤ ဒီးကစၢ်ကလဲၤဃုာ်ဒီးအဝဲသ့ၣ်တဖၣ်တဘျီဘၣ်တဘျီလၢ တၢ်အံးထွဲကွၢ်ထွဲပှၤဆူးပှၤဆါအပူၤ သုးရ့ၣ်ဒီးတၢ်ကမူၤကမၣ်တဂ့ၤအဂီၢ် ပလိၣ်ကစၢ်ဆိၣ်ဂ့ၤန့ၣ်လီၤ. ဆိၣ်ဒီးမၤစၢၤဘၣ်အဝဲသ့ၣ်တဖၣ်န့ၣ်တက့ၢ်. မ့ၢ်ခိၣ်နၢ်သရၣ်သမူသ့ၣ်တဖၣ်လၢ မၤကစၢ်တၢ်သးခုကစီၣ်တၢ်ဖံးတၢ်မၤ လၢကျဲတဘိစ့ၢ်ကီးန့ၣ်လီၤ. ကစၢ်ကသူဘၣ်အီၤ ဒီးအဝဲသ့ၣ်တဖၣ်စ့ၢ်ကီးတၢ်မူပူၤကဒိးသူလီၤဘၣ်အသးအါထီၣ်လၢ တၢ်မၤတခါအံၤအပူၤစ့ၢ်ကီးကသ့အဂီၢ် ပလိၣ်စ့ၢ်ကီးကစၢ်တၢ်ဆိၣ်န့ၣ်လီၤ. ဆိၣ်ဒီးမၤစၢၤဘၣ်စ့ၢ်ကီး ခိၣ်ပနၢ်သရၣ်သမူသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးပၢ်ယွၤလၢမူခိၣ်ဧၢ, ဆိၣ်ဒီးမၤစၢၤဘၣ်စ့ၢ်ကီးဒံး ပအိၣ်သ့ၣ်နီၣ်ဘၣ်စ့ၢ်ကီးဒံး ခိၣ်ပနၢ်သ့ၣ်တဖၣ်လၢမုၢ်ဆါတနံၤအံၤ လၢတၢ်ပၢဆှၢပှၤအပူၤစ့ၢ်ကီးန့ၣ်လီၤ. မ့ၢ်ဘၣ်ကစၢ်သးဒ်လဲၣ်ပတသ့ၣ်ညါဘၣ်. ပခိၣ်ပနၢ်လၢတၢ်ပၢဆှၢပှၤလၢမုၢ်ဆါတနံၤအပူၤ ကစၢ်မ့ၢ်ထံၣ်ဆူကမီၤဒီးအဝဲသ့ၣ်တဖၣ်တဒိးန့ၢ်ဘၣ်ဝဲဘၣ်. အဃိသတးန့ၣ်ကစၢ်ဧၢ, ပခိၣ်ပနၢ်လၢ ပၢဆှၢပှၤလၢမုၢ်ဆါတနံၤစ့ၢ်ကီး ပလိၣ်ဘၣ်ကစၢ်တၢ်ဆိၣ်န့ၣ်လီၤ. ကစၢ်ဆိၣ်ဒီးမၤစၢၤဘၣ်အဝဲသ့ၣ်တဖၣ် သးလၢကူၣ်တၢ်လၢအဝဲသ့ၣ်တဖၣ်အပူၤအိၣ်ဒ်လဲၣ်ဒုးပတသ့ၣ်ညါဘၣ်. ကစၢ်ကဆိၣ်ဒီးမၤစၢၤဘၣ်အဝဲသ့ၣ်တဖၣ် လၢသးလၢကူၣ်အၢတၢ်သ့ၣ်တဖၣ်သူၣ်ထီၣ်တဂ့ၤ, မ့ၢ်တခီပထံကီၢ်တဘ့ၣ်အံၤ အိၣ်က့ၤဒီးတၢ်မုာ်တၢ်ခုၣ်တၢ်သဘျ့ တၢ်ခွဲးတၢ်ယာ်လၢလၢပှဲၤပှဲၤကသ့အဂီၢ်ပၢ်ယွၤဧၢ, ပဆၢမုၢ်လၢ်ဒီးပဃ့တၢ် လၢကစၢ်အအိၣ်န့ၣ်လီၤ. နာ်က့ မ့ၢ်တၢ်ဘၣ်ကစၢ်သးဒ်လဲၣ်ဒုးပတသ့ၣ်ညါဘၣ်. ကစၢ်ကဆိၣ်ဒီး ပခိၣ်ပနၢ်သ့ၣ်တဖၣ် မ့ၢ်ဘၣ်ကစၢ်သးဒီး မုၢ်တနံၤပထံပကီၢ်တဘ့ၣ်အံၤ ပှ့ၤဒီးတၢ်မုာ်တၢ်ခုၣ်အဂီၢ် ပလိၣ်ကစၢ်တၢ်ဆိၣ်ဂ့ၤန့ၣ်လီၤ. ဒီးမၤစၢၤဘၣ်စ့ၢ်ကီးဒ်ပအိၣ်သ့ၣ်နီၣ်ဘၣ်ပခိၣ်ပနၢ်သ့ၣ်တဖၣ် လၢတၢ်ဂဲၤလိာ်လၢတၢ် ကဒိးန့ၢ်ဘၣ်က့ၤတၢ်သဘျ့အဂီၢ်သ့ၣ်တဖၣ်အိၣ်ဝဲဒၣ်အါမး တမ့ၢ်ထဲပပှၤကလုာ်ပကညီခိၣ်နၢ်သ့ၣ်တဖၣ်ဘၣ်, ကလုာ်ဒူၣ်သ့ၣ်တဖၣ်စ့ၢ်ကီးအိၣ်အါမးလၢမုၢ်ဆါတနံၤတၢ်ဂဲၤလိာ်စ့ၢ်ကီးန့ၣ်လီၤ. ကစၢ်ကဆိၣ်ဒီးမၤစၢၤဘၣ်အဝဲသ့ၣ်တဖၣ်တဂၤဒီးကိးဂၤဒဲးန့ၣ်တက့ၢ်. လၢတၢ်ဂဲၤလိာ်ဘျီအံၤအပူၤစ့ၢ်ကီး ကစၢ်သးဘိမ့ၢ်အဝဲသ့ၣ်တဖၣ်အတၢ်တိာ်တၢ်မုၢ်လၢ်အိၣ်ဒ်လဲၣ်ဒုးပတသ့ၣ်ညါဘၣ်, ကစၢ်သးဘိထံၣ်သ့ၣ်ညါန့ၣ်လီၤ. အဝဲသ့ၣ်တဖၣ်စ့ၢ်ကီးတၢ်ဂဲၤလိာ်ပူၤကမ့ၢ်တၢ်လၢအမ့ၢ်အတီနီၢ်ဒၣ်ဝဲ, ဒီးကစၢ်ကဟ့ၣ်ဘၣ်အဝဲသ့ၣ်တဖၣ်တၢ်ကူၣ်ဘၣ်သ့တၢ်သ့ၣ်ညါ, ဒီးလၢတၢ်တီခိၣ်ရိၣ်မဲအပူၤစ့ၢ်ကီး အဝဲသ့ၣ်တဖၣ်သုတမ့ၢ်ခိၣ်နၢ်သ့ၣ်တဖၣ်လၢ ယၤတဖျၢၣ်ဒိၣ်စိလၢအပူၤရ့ၣ် မ့ၢ်တခီကမၤသကိးတၢ်လၢတၢ်သးတဖျၢၣ်ဃီအပူၤ အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး တၢ်နၢ်ပၢၢ်သကိးလိာ်သးလၢတၢ်မၤသကိးတၢ်အပူၤကသ့အီၤဆိဒီးမၤစၢၤစ့ၢ်ကီးန့ၣ်တက့ၢ်. ဒီးအဝဲသ့ၣ်တဖၣ်လၢတၢ်မၤတၢ်တၢ်ဂဲၤလိာ်တဘျီညါအပူၤ အဝဲသ့ၣ်တဖၣ်တၢ်တိာ်တၢ်မုၢ်လၢ်အိၣ်အသိးန့ၣ် ကစၢ်သးဘိကဆိၣ်ဒီးမၤလၢမၤပှဲၤဘၣ်န့ၣ် အဝဲသ့ၣ်တဖၣ်ကသ့အီၤ ပလိၣ်စ့ၢ်ကီးကစၢ်တၢ်ဆိၣ်န့ၣ်လီၤ. ဆိၣ်ဒီးမၤစၢၤစ့ၢ်ကီးန့ၣ်တက့ၢ်. ပၢ်ယွၤလၢမူခိၣ် ဆိၣ်ဒီးမၤစၢၤဘၣ်စ့ၢ်ကီးဒံး ပသးအိၣ်ဃ့ဝဲဆူကစၢ်သးဘိအိၣ် လၢပဝဲပမိၢ်ပၢ်သ့ၣ်တဖၣ်လၢပအိၣ်မူဘၣ် ဒီးကစၢ်ဟ့ၣ်ပှၤတၢ်ဆိၣ်ဂ့ၤသ့ၣ်တဖၣ်စ့ၢ်ကီး ပကမ့ၢ်ဖိသ့ၣ်တဖၣ်လၢအိၣ်မူ ဒ်ဒီးဘၣ်ကစၢ်အသး ပကဆၢရ့ဒီးကစၢ်သးဘိအါထီၣ် ဒီးပကမ့ၢ်ဖိသ့ၣ်တဖၣ်လၢ လီၣ်ဖျါထီၣ်ဘၣ်ကစၢ်လၤကပီၤသ့ၣ်တဖၣ်လၢပတၢ်အိၣ်မူအပူၤ, ဒီးပကမ့ၢ်ပှၤသ့ၣ်တဖၣ်လၢ ကဲထီၣ်ဒိဂ့ၤတဲာ်ဘၣ်လၢပှၤအါဂၤသ့ၣ်တဖၣ်အဂီၢ် ကသ့အီၤဆိဒီးမၤစၢၤစ့ၢ်ကီးပှၤန့ၣ်တက့ၢ်. ပၢ်ယွၤအိၣ်လၢမူခိၣ် ပတၢ်ဟဲဘူၣ်ထီၣ်ဘါထီၣ်ကစၢ်သးဘိလၢမုၢ်တနံၤညါအပူၤ ပဝဲသ့ၣ်တဖၣ်တနီၤပကအိၣ်လၢကစၢ်တၢ်လုၢ်ဟံၣ်န့ၣ်လီၤ. တနီၤခိၣ်ပနၢ်မိၢ်ပၢ်သရၣ်သမါသ့ၣ်တဖၣ်အိၣ်လၢဆဲးကျိးန့ၣ်တီ ဒီးဘူၣ်ထီၣ်ဘါထီၣ်ကစၢ်သးဘိန့ၣ်လီၤ. အဝဲသ့ၣ်တဖၣ်စ့ၢ်ကီးအတၢ်အိၣ်မူအပူၤ တနံၤအံၤအတၢ်လဲၤသ့ၣ်တဖၣ်တချုးလဲၤဒံးတၢ်ဒီး အိၣ်ဒီးတၢ်ရ့ဒီးကစၢ်သးဘိ, အိၣ်ဒီးတၢ်ဟ့ၣ်လီၤအသးလၢ တၢ်ကဆၢကတီၢ်လၢကစၢ်အဂီၢ်န့ၣ်လီၤ. ဆိၣ်ဂ့ၤဘၣ်ခိၣ်ပနၢ်ပမိၢ်ပၢ်သရၣ်သမါသ့ၣ်တဖၣ်လၢ ဘူၣ်သကိးဘါသကိးတၢ် လၢတဂီၤညါအံၤ ကိးဂၤဒဲးစ့ၢ်ကီး ကစၢ်ကဆိၣ်ဒီးမၤစၢၤဘၣ်အဝဲသ့ၣ်တဖၣ် ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, အဝဲသ့ၣ်တဖၣ်စ့ၢ်ကီးကအိၣ်ဒီးတၢ်ဖံးတၢ်မၤလၢ CTP မၤစ့ၢ်ကီးန့ၣ်လီၤ. အိၣ်န့ၣ်လီၤ. ကစၢ်သးဘိကဆိၣ်ဒီးမၤစၢၤဘၣ်အဝဲသ့ၣ်တဖၣ် တၢ်ဖံးတၢ်မၤလၢ CTP မၤခဲလၢာ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢကစၢ်သးဘိ, ဒီးအဝဲသ့ၣ်တဖၣ်စ့ၢ်ကီးတၢ်မူပူၤတၢ်လိၣ်တၢ်မိၣ်သးလီသ့ၣ်တဖၣ်စ့ၢ်ကီးကအိၣ်န့ၣ်လီၤ. ကစၢ်ထံၣ်သ့ၣ်ညါလီၤ. ကစၢ်ဆိၣ်ဒီးမၤလၢမၤပှဲၤဘၣ်န့ၢ်အီၤစ့ၢ်ကီးန့ၣ်တက့ၢ်. ဒီးကစၢ်ဆိၣ်ဒီးမၤစၢၤဘၣ်အဝဲသ့ၣ်တဖၣ်လၢတၢ်အိၣ်လၢထံကီၢ်ဂၤအပူၤစ့ၢ်ကီး ကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်လၢကဘၣ်အဝဲသ့ၣ်တဖၣ်ဒုး အိၣ်ဝဲဒၣ်န့ၣ်လီၤ. ပထံၣ်သ့ၣ်ညါဘၣ်ကစၢ်သးဘိကဆိၣ်ဒီးမၤစၢၤဘၣ်အဝဲသ့ၣ်တဖၣ် တနံၤဘၣ်တနံၤ သီဘၣ်သီ တလါဘၣ်ပူၤ တၢ်ကီတၢ်ခဲ တၢ်ဘၣ်ကွၢ်ဆၢၣ်မဲာ် တၢ်န့ဆၢၣ်မ့ၢ်ဂ့ၤ တၢ်ကီတၢ်ခဲလၢကဟဲဘၣ်သ့ၣ်တဖၣ်မ့ၢ်ဂ့ၤ ကစၢ်ကလၢဃုာ်တၢ်ဒီးအဝဲသ့ၣ်တဖၣ် ခိၣ်တြီဆၢကန့ၢ်ကသ့အီၤကလိၣ်ဘၣ်ကစၢ်တၢ်ဆိၣ်န့ၣ်လီၤ. ဆိၣ်ဒီးမၤစၢၤစ့ၢ်ကီးန့ၣ်တက့ၢ်. မိၢ်ပၢ်ခိၣ်နၢ်သ့ၣ်တဖၣ် ဒ်မ့ၢ်သ့ၣ်တဖၣ်လၢ မၤလၤကပီၤကစၢ်သးဘိန့ၣ် ကစၢ်သးဘိကဆိၣ်ဒီး မၤလၤကပီၤဘၣ် တၢ်လၤကပီၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်စ့ၢ်ကီး ကလူၤပိာ်ထွဲဘၣ်အဝဲသ့ၣ်တဖၣ်အခံ ကိးဂၤဒဲးကသ့အီၤဆိၣ်ဂ့ၤဒီးမၤစၢၤစ့ၢ်ကီးတက့ၢ်. ပၢ်ယွၤဧၢ လၢမူခိၣ် ဆိၣ်ဂ့ၤဒီးမၤစၢၤစ့ၢ်ကီးဒံး ပဝဲယွၤပှၤဂီၢ်မုၢ်ဖိသ့ၣ်တဖၣ်လၢ ပသူၣ်ဘီၣ်ခီၣ်ပသးဆူကစၢ်သးဘိအအိၣ် လၢတၢ်လုၢ်ဟံၣ်တဖျၢၣ်အပူၤစ့ၢ်ကီး ပဝဲသ့ၣ်တဖၣ် ပတၢ်ဟဲဒီးအိၣ်ဒီးတၢ်စံးဘျုးက့ၤကစၢ်သးဘိ အိၣ်ဒီးတၢ်ဂၢ်လီၤ တၢ်ထုကဖၣ်သ့ၣ်တဖၣ် တၢ်လၢအလိၣ်ဒီးပတၢ်အိၣ်မူသ့ၣ်တဖၣ်စ့ၢ်ကီးကိးဝဲဒၣ်န့ၣ်လီၤ. မုၢ်တဂီၤညါအံၤ ပဝဲသ့ၣ်တဖၣ်တဂၤဘၣ်တဂၤ တၢ်ဟဲသူၣ်ဘီၣ်ခီၣ်ပသးဆူကစၢ်သးဘိအအိၣ် တၢ်ဟဲဆၢနၢ်ဟူကစၢ်အကလုၢ်ကထါမ့ၢ်ဂ့ၤ တၢ်လၢအလိၣ်ဒီးပှၤသ့ၣ်တဖၣ်မ့ၢ်ဂ့ၤ ကစၢ်ထံၣ်သ့ၣ်ညါန့ၣ်လီၤ. ကစၢ်ကဆိၣ်ဒီး မၤလၢမၤပှဲၤဒံးပတၢ်လိၣ်တၢ်မုၢ်လၢ်သးလီသ့ၣ်တဖၣ် ဒီးတနံၤညါအံၤပတၢ်အိၣ်မူခိၣ်ခါသ့ၣ်တဖၣ် တၢ်လၢပကဖံးမၤအီၤသ့ၣ်တဖၣ်တၢ်ခဲလၢာ် ပဒိၣ်အါလၢကစၢ်စုပူၤလၢာ်ဆ့န့ၣ်လီၤ. တၢ်ကမၤအသးဒီးပှၤဒ်လဲၣ်ပထံၣ်သ့ၣ်ညါဘၣ်. အဃိသတးန့ၣ် ကစၢ်တနံၤအံၤပတၢ်အိၣ်မူသ့ၣ်တဖၣ် ကစၢ်ကပၢၤပှၤကဆှၢပှၤ ကလဲၤဃုာ်တၢ်ဒီးပှၤဒီး တၢ်ခဲလၢာ် နၣ်ရံၣ်သ့ၣ်တဖၣ် ပဒိၣ်အါလၢကစၢ်စုပူၤန့ၣ်လီၤ. ကစၢ်ကပၢၤပှၤဆှၢပှၤစ့ၢ်ကီးန့ၣ်တက့ၢ်. ဒီးပၢ်ယွၤလၢမူခိၣ် မုၢ်တဂီၤညါအံၤ ပတၢ်ဃ့တၢ်ဆူကစၢ်သးဘိအိၣ်ဒု တမ့ၢ်တၢ်လၢတၢ်ပှဲၤဘၣ်, တၢ်လၢအလိၣ်ဒီးပဝဲသ့ၣ်တဖၣ်မ့ၢ်ဂ့ၤ, တၢ်လၢအလိၣ်ဒီးတၢ်အိၣ်ဖှိၣ်မ့ၢ်ဂ့ၤ, တၢ်လၢအလိၣ်ဒီးတၢ်တမံၤဘၣ်တမံၤမ့ၢ်ဂ့ၤ ကအိၣ်တ့ၢ်ဝဲဒၣ်အါမးန့ၣ်လီၤ. ကစၢ်သးဘိ ထံၣ်သ့ၣ်ညါခဲလၢာ်ခဲဆ့န့ၣ်လီၤ. ကစၢ်ကဆိၣ်ဒီးမၤလၢပှဲၤန့ၢ် တၢ်လၢအလိၣ်ဒီးလၢအိၣ်လီၤတဲာ်သ့ၣ်တဖၣ်, ကစၢ်ကဆိၣ်ဒီးမၤလၢပှဲၤဒ်တၢ်ဘၣ်ကစၢ်အသးသ့အီၤမၤစၢၤစ့ၢ်ကီးန့ၣ်တက့ၢ်. ဒီးတၢ်လၢပဃ့ထီၣ်အီၤလၢမုၢ်တဂီၤညါစ့ၢ်ကီး တၢ်လၢအသီၣ်ထီၣ်သ့ၣ်တဖၣ်စ့ၢ်ကီးအံၤ ကစၢ်ကတူၢ်လိာ်ဒီး ဒိကနၣ်ဘၣ်စ့ၢ်ကီး ဒီးမၤလၢမၤပှဲၤဘၣ်စ့ၢ်ကီးဒ်တၢ်ဘၣ်ကစၢ်အသးသ့အီၤမၤစၢၤစ့ၢ်ကီးပှၤန့ၣ်တက့ၢ်. ပဃ့တၢ်သ့ၣ်တဖၣ်အံၤန့ၣ် တမ့ၢ်ထဲပမံၤဒီးပတၢ်တီတၢ်လိၤအဃိပဃ့ဘၣ်. မ့မ့ၢ်တခီပဒိးသန့ၤထီၣ်ပသးထဲလၢနဖိခွါကစၢ်ခရံာ်တၢ်ဃီအမံၤအဃိ ဃ့သကွံာ်ကညးတၢ်ဆူနအိၣ်လီၤလၢပှၤဒီးတၢ်အဲၣ်ပၢ်ယွၤအအိၣ်လၢမူခိၣ်ဧၢ, အၤမ့ၣ်. လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်ကမၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါတနံၤတက့ၢ်. ပျၢ်လၢပကမၣ် ဒ်ပပျၢ်အပှၤဂၤကမၣ်အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်ဃၣ်လီၤ. အၤမ့ၣ်. ဆူနပသးကကျဲးစၢး လၢနပတၢ်မၤစၢၤဟ့ၣ်ဝဲ ပတၢ်အိၣ်ဆိးလီၤလၢပျၢၤ လၢမ့ၢ်တ့ၢ်လီၤကစၢ်ယွၤ တၢ်ဒိးစၢ် ပတၢ်မုၢ်လၢ် ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်စိတၢ်ကမီၤ, အတၢ်ဃူတၢ်ဖိး, အတၢ်ဆိၣ်ဂ့ၤဆိၣ်ဝါ, အတၢ်ဆီၣ်လီၤသး, ဃုာ်ဒီးအတၢ်အိၣ်ပှိၤမၤစၢၤပှၤအံၤ, ကလီၤဘၣ်လၢတနံၤညါအံၤ ကစၢ်ဖိမုၣ်ဖိခွါသ့ၣ်တဖၣ်လၢပာ်လီၤယွၤလၢအမဲာ်ညါတထံၣ်ဃီ, ဒီးစးထီၣ်မုၢ်တနံၤလၢတၢ်လဲၤတၢ်ဒီးကစၢ်ယွၤလၢယွၤလၤကပီၤကအိၣ်ဖျါအသိး, ကလီၤဘၣ်စ့ၢ်ကီးလၢဒူၣ်ဖိထၢဖိ လဲၤတ့ၢ်တၢ်ဒီတနံၤညါအံၤဒီးတချုးန့ၣ် ဟးဒီးမုၢ်နၤအဆၢကတီၢ်ကိးဂၤဒဲးအလိၤ, ယွၤအတၢ်ဆိၣ်ဂ့ၤကလီၤဘၣ်လၢပိာ်မုၣ်ကရၢခိၣ်နၢ်သ့ၣ်တဖၣ်ဃုာ်ဒီးပှၤမၤသကိးတၢ် ကိးဂၤဒဲးလၢတနံၤညါအံၤလၢတၢ်ဘူၣ်တၢ်ဘါ ယွၤအတၢ်ဆိၣ်ဂ့ၤကပၢပၢက့ၤပှၤလၢတချုးန့ၣ်နံၤအိၣ်ဖျဲၣ်ဆၢက့ၤ, ပှၤလၢတချုးန့ၣ်နံၤစံးဘျုးဃုာ်ဒီး ယွၤကမၤဘျါက့ၤပှၤဘၣ်ဆူးဘၣ်ဆါသ့ၣ်တဖၣ်, ဒ်တနံၤအံၤတၢ်ထုကဖၣ်ပာ်ဖျါလၢဟံၣ်လၢဃီလၢတၢ်ဆါဟံၣ်ဆါဒၢး, ဒီးဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်လီၤမုၢ်လီၤမၢ်သ့ၣ်တဖၣ်ကိးဒံနီၢ်ဂၤဒဲးအဂီၢ်, ယွၤအတၢ်စိတၢ်ကမီၤကပၢပၢက့ၤ တနံၤအံၤကစၢ်ပှၤမုၣ်လၢအိၣ်လၢကစၢ်မဲာ်ညါလၢသရိာ်စိမိပူၤ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲး, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. ကစၢ်ယွၤပှၤမုၢ်နံၤအသီတနံၤ God bless you all.